ကဲ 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 ဟါလၢအဂ့ၤကိးဂၤဒဲး, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤ တဟါညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးန့ၣ် ပကဟဲတဲပၠးဂုာ်တမူတကိး မုၢ်ဂၢ်ဖါတံၢ် ဖံဖံဖုဖုလၢနတဲတၢ်တဲဖိတဖျၢၣ်ဒီးနီၤ, တၢ်လၢနတဲတၢ်တဲဖိတဖျၢၣ်အံၤနီၤ ယုၢ်ဝဲဒၣ်မံၤလၢနတဲ ဖါတံၢ်ဖးတီၤပျၢ် ဒီးနတဲ အဖိခွါဖးထိၣ်ဂ့ၤနီၤ ဒီးပှၢ်လၢတၢ်လီၢ်ဆူၣ်နီၤ, ဖါတံၢ်ဖးတီၤပျၢ်ဒီးနတဲအဖိခွါဖးထိၣ်ဂ့ၤဒီးနတဲပှၢ်လၢတၢ်လီၢ်ဆူၣ်နီၤ, ဒီးမ့ၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤဒုးကမၤသး ကလဲၣ်ကလီၢ်ဒုးနီၤ ပတသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ပကလဲၤညီလၢနတဲဖါတံၢ်ဖးတီၤပျၢ်ဒီး နတဲအဖိခွါဖးထိၣ်ဂ့ၤဒီး ပှၢ်တၢ်လီၢ်ဆူၣ်အံၤဒုးနီၤ အဂ့ၢ်အကျိၤလီၤ. ပှၢ်နၤ ပှၤတဲဆိဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ဒူသဝီန့ၣ်အိၣ်ဝဲဒၣ်တဖျၢၣ်နီၤ, တၢ်လၢသဝီတဖျၢၣ်န့ၣ်အပူၤဒုး ပှၤဟံၣ်ခိၣ်ပှၤဃီခိၣ်ဒုးအိၣ်ညါလၢ နတဲအဖျၢၣ် 40 အ 50 အလံယ့နီၤ, ပှၤဒူပှၤသဝီဒုးအိၣ်ထီၣ်ဒီဒူၣ်လံနီၤ, ဘၣ်ဃးလၢသဝီတဖျၢၣ်န့ၣ်အပူၤန့ၣ် ဒ်သိးလၢနတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲ ပှၤဒီဖိပၢ်န့ၣ်အိၣ်ခံဂၤယ့နီၤ, မ့မ့ၢ်လၢနတဲအပၢ်တခီန့ၣ်နီၤ ပှၤကိးဒၣ်လၢနတဲဖါတံၢ်ဖးတီၤပျၢ်နီၤ, ဖါတံၢ်ဖးတီၤပျၢ်, ဖါတံၢ်ဖးတီၤပျၢ်န့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး အသးနံၣ်ဒုးကအိၣ်ညီလၢနတဲ 60 အ 60 ဘျဲၣ်ဘျဲၣ်အလံနီၤ, မ့မ့ၢ်လၢနတဲအမါတခီဒုးနီၤ ပှၤတတဲပၠးဝဲနတဲအဂ့ၢ်အကျိၤယ့ဘၣ်နီၤ, ဒ်သိးလၢနတဲဖါတံၢ်ဖးတီၤပျၢ်န့ၣ် အိၣ်ဒီးဝဲဒၣ်ဒီး အဖိခွါဖိန့ၣ်တဂၤယ့, အဖိခွါဖိတဂၤဒုးဖဲန့ၣ်န့ၣ်ဆၢကတီၢ်ဒုးနီၤ အသးနံၣ်ဒုးကအိၣ်ညီလၢနတဲ 20 အ 20 ဘျဲၣ်ဘျဲၣ်အလံ, ဒ်သိးလၢနတဲဖးထိၣ်ဂ့ၤဟီန့ၣ်နီၤ အဝဲအိၣ်ဒၣ်လၢနတဲအဒၢးန့ၣ်ဒုး တၢ်ဖံးတၢ်မၤတအိၣ်ဘၣ်ဒုးနီၤ တၢ်ကၢၣ်တၢ်ကျူလိာ်သးယ့နီၤ, တၢ်တနံၤန့ၣ် အဝဲတဲဒၣ်ပၢ်န့ၣ် ပၢ်ဧၢ ဒီးတဲဝဲယအိၣ်ယၤဒုးနီၤ တၢ်ဖံးတၢ်မၤဒုးဘၣ်အိၣ်လဲၣ်နၤတဲဝဲ, ဒ်သိးလၢနတဲဖးထိၣ်ဂ့ၤနီၤ ဖဲန့ၣ်ဆၢကတီၢ်န့ၣ်ဒုး အဝဲဟးထီၣ်ဒီးနတဲဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ, ဖဲလၢနတဲဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ ဝဲလဲၤဝဲဒၣ်လၢနတဲဖါတံၢ်န့ၣ်အိၣ်ဒီးတဂၤယ့နီၤ, တၢ်လၢနတဲဖါတံၢ်ဂၤန့ၣ်နီၤ ပှၤတကိးပၠးဝဲဒၣ်အမံၤအသၣ်ဘၣ်နီၤ, ဖဲလၢနတဲဖါတံၢ်ဂၤန့ၣ် ဝဲထံၣ်ဒီးဆၢကတီၢ်န့ၣ် ဒီးဝဲကးဒၣ်ဒီဖိဒိၣ် ဒီးတဲဝဲနကလဲၤနက့ၤဖဲလဲၣ်နၤတဲဝဲ, ပှၢ်တဲဝဲဖါတံၢ်ဧၢ ဒီးအိၣ်လၢဒၢးအိၣ်လၢလီၢ်ဒီးတဲဝဲတၢ်ဖံးတၢ်မၤတအိၣ်ဘၣ်အံၤတဲဝဲ, အိၣ်ဒီးတၢ်ကၢၣ်တၢ်ကျူလိာ်သးယါ ပှၤဆိကမိၣ်သးလၢဒီးကဟဲလီၤဝဲလၢနအိၣ်ဒီးကဟဲကးဝဲတၢ်ဖံးတၢ်မၤဒီး မ့ၢ်နတၢ်ဖံးတၢ်မၤဒုးအိၣ်ယၤတဲဝဲ, ဒီးဖါတံၢ်ဒုးနီၤ ဆိကမိၣ်သးလၢဒီးတဂီၤညါဒီးဖါတံၢ်ဒုးတၢ်ဖံးတၢ်မၤဒုးအိၣ်နၤတဲဝဲဖိဒိၣ်, တၢ်ဖံးတၢ်မၤအိၣ်န့ၣ်နီၤ တဒံးဘၣ်ကဘၣ် ဖါတံၢ်ဒုးကလဲၤဃုအီၣ်ဘၣ်လၢနီၤ သ့ၣ်မုၢ်နီၢ်တကျီၢ်ဖိခံကျီၢ်ဖိဒီး ဒီးတဲဝဲဖါတံၢ်ဒီး မ့မ့ၢ်ကန့ၣ်ဒုးနီၤ ယဘၣ်လဲၤမၤစၢၤနၤယဲဧါ, ဒီးဖိဒိၣ်ဒီးနမ့ၢ်အဲၣ်ဒိးလဲၤမၤစၢၤဒုးနီၤ လဲၤမၤစၢၤဖါတံၢ်ဒုးသ့လီၤမုၢ်နီၤ မ့ၢ်ဘၣ်ဃးလၢအလုၢ်အပှ့ၤဟီဒုးဖါတံၢ်ဒုးကဟ့ၣ်နၤ, ဖါတံၢ်မ့ၢ်ဟ့ၣ်နၤန့ၣ် ဒီးကပှ့ၤအီၤလၢဘုဘ့ၣ်ဘုသးန့ၣ် ဝဲကးဒီးဝဲဒၣ်လၢနတဲဖးထိၣ်ဂ့ၤန့ၣ် ဒီးတဲဝဲတမ့ၢ်ဘၣ်အံၤ ဒီးဖိဒိၣ်ဒီးခါဂ့ၤန့ၣ်ဒုးနအီၣ်မ့ၤအီထံဝံၤလၢ အီၣ်ဘၣ်မ့ၤဒံးဝဲလဲၣ် တဲဝဲဟဲလီၤလၢဖဲမုၢ်ဂီၤကီးလံ တအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ်ဒီး ဒီးတဲဝဲမ့ၢ်တမံၤမ့ၢ်တမံၤဒီးနီၤ နမ့ၢ်တအီၣ်ဘၣ်မ့ၤအီၣ်ဘၣ်ထံဒံးဘၣ်ဟီန့ၣ် ဒီးနအီၣ်မ့ၤဒီးဖါတံၢ်ဖဲအံၤ နအီၣ်မ့ၤဝံၤမးဒီးပမ့ၢ်ဘၣ်လဲၤဒီးပကလဲၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖးထိၣ်ဂ့ၤန့ၣ်နီၤ အဝဲအီၣ်ဝဲဒၣ်နတဲမ့ၤဖဲန့ၣ်နီၤ အီၣ်မ့ၤအီထံဝံၤတဘျီညါဒီးဖါတံၢ်နီၤ ကတဲာ်ကတီၤထီၣ်ပာ်နတဲလၢအတၢ်ဖိတၢ်လံၤလံနီၤ ကတီၤထီၣ်သးဝံၤတဘျီညါန့ၣ်ဒီး ဝဲတဲကဲဖိဒိၣ် ခါက့ၤန့ၣ်ဒုးနီၤ နဝံၤလံဧါတဲဝဲ မ့ၢ်ဝံၤအီၤဒီးကဲ ပဖျိးတခီတဲဝဲ တၢ်ဆၢကတီၢ်ဒုးတအိၣ်လၢၤဘၣ်နီၤ အဝဲပၠးထီၣ်လီၤသးခံဒီဖိဒိၣ်ဖါတံၢ်ခံဂၤန့ၣ်ဒီး အဝဲလဲၤဝဲဒၣ်လီၤနီၤ အဝဲလဲၤလဲၤနီၤ ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲလဲၤတုၤလၢနတဲဒ်သိးလၢပှၢ်ပူၤန့ၣ်နီၤ အဝဲဟးလူၤဃုကွၢ်တၢ်လၢနတဲ သ့ၣ်ဃးဝၣ်ဃးလၢကမၤအီၣ်ဝဲဒၣ်သ့ၣ်မုၢ်အဂီၢ်န့ၣ်ဒုးနီၤ အဝဲဟးစၢ်ကွၢ်စၢ်ကွၢ်နီၤ ဝဲထံၣ်ဝဲဒၣ်လၢသ့ၣ်ကါလီၤန့ၣ်တခိၣ် ဝဲထံၣ်ဝဲဒၣ်သ့ၣ်ကါလီၤတခိၣ်ဒီး အ့ဟ့ၣ်ဒီးသ့ၣ်တခိၣ်ဒီးဝဲဒုး ယမ့ၢ်မၤအီၣ်သ့ၣ်မုၢ်ဒုးနီၤ ကန့ၢ်ယၤတဘျုးညါနီၤ ဝဲကိးဃီၤဒၣ်ဖိဒိၣ်န့ၣ် ဝဲဖိဒိၣ် ဝဲဖိဒိၣ် ဟၢ တဘၣ်လီၤဖါတံၢ်တဲဝဲ အပှၤအံၤ နဟဲဃီၤလၢဖါတံၢ်အအိၣ်တဲဝဲ ဖါတံၢ်ဒုးထံၣ်သ့ၣ်တခိၣ်လံတဲဝဲ ဒီးတဲဝဲဖဲလီၤအိၣ် တဲဝဲဖါတံၢ် အအိၣ်လံ ယဖိဒိၣ်တဲဝဲ ဟဲဃီၤဟဲဃီၤလံဒီး တထံၣ်ညါန့ၣ် ဒ်သိးလၢဖးထိၣ်ဂ့ၤအီၤန့ၣ်နီၤ အဝဲလဲၤဃီၤဝဲဒၣ်န့ၣ် အဝဲလဲၤဃီၤဒီးနီၤ တကၠိဖိဒီးဝဲလဲၤတုၤလၢဖါတံၢ်အအိၣ်န့ၣ် အအံၤတဲဝဲ တမ့ၢ်ဘၣ်ဖိဒိၣ်ထိၣ်ဂ့ၤဧၢနီၤ ဘၣ်ဒီးဒုးဖါတံၢ်ဒုးကဘၣ်မၤအီၣ်လၢတဲဝဲသ့ၣ်တခိၣ်အံၤလီၤ သ့ၣ်တခိၣ်ဒုးနီၤ ဖါတံၢ်မၤအီၣ်မ့ၢ်ဝံၤဒီး ကန့ၢ်ဘျုးကဒါညါ ကန့ၢ်သ့ၣ်မုၢ်ဃိၣ်ဝါဒုးနီၤ ဒီဒူၣ်ဒီထၢညါတဲဝဲ အၢ ဒီးဖါတံၢ်ဒီး နမ့ၢ်မၤတမၤယါနီၤ တၢ်ကီတၢ်ခဲဒုးအိၣ်ဝဲလဲၣ်နၤ က ကဲ ခါန့ၣ်ဒုးတဲဝဲ မ့တမံၤမ့တမံၤအီၤဒီး ပကစးထီၣ်ဖၠးလီၤဝဲတကုာ်တကုာ်တဲဝဲ, အဝဲဖၠးဝဲဒၣ်လၢ နတဲဒီဖိဒိၣ်ဖါတံၢ်ယၤန့ၣ်နီၤ ဖၠးဝဲဒၣ်ဖဲန့ၣ်ဒုး ကအိၣ်ညီတစ့ၢ်ဖိယဲနီၤ, ကအိၣ်ညီတစ့ၢ်ဖိဝဲဖၠးဝဲဒၣ်ဒုးနီၤ ပှၢ်နီၤ မုၢ်ထူၣ်လံ, တုၤလၢမုၢ်ထူၣ်တဘျီညါန့ၣ် ကဲဖိဒိၣ်ဧၢ, အိၣ်ဘှံးအိၣ်သါတဲဝဲ အီၣ်မ့ၤအီထံတခီနီၤ, လဲၤဘိၣ်အီၣ်ဒီးမ့ၤဖိထံဖိဒုးကနၤယဲလီၤနီၤ, ဆ့ၣ်နီၤအီၣ်ဝဲဒၣ်မ့ၤ နတဲဒီဖိဒိၣ်ဖါတံၢ်က့ၤယၤန့ၣ်, ဆ့ၣ်နီၤအီၣ်မ့ၤအီထံဝံၤတဘျီညါန့ၣ်နီၤ ပှၤတထံၣ်ညါန့ၣ်နီၤ အီၣ်တဘျုးနီၤ အီၣ်မ့ၤအီခွးယၤနီၤ, တဲတကံၢ်တဲတကိးတၢ်ခံဂၤဒုးနီၤ ပှၤအံၤ တဲဝဲတမ့ၢ်ဘၣ်တဲဝဲ, အါဒုးတဲဝဲဖါတံၢ်ဧၢနီၤ တၢ်ဒုး ပအိၣ်လၢဒူပူၤသဝီပူၤဒုးမ့ၢ်တဲဝဲ, တၢ်ဖံးတၢ်မၤဒုးအိၣ်ဘျီဘျီတအိၣ်ဘၣ်ဘျီဘျီဒီး ဒ်သိးလၢပသဝီတဖျၢၣ်အံၤဒုးနီၤ ဖးလီၤတူၢ်ဖးလီၤဆီညါတဲဝဲ, ပမၤအီၣ်ခုး ပမၤအီၣ်သံၣ်သ့ၣ်ဒီး ဘုဖိဝံဖိဒီးတဂ့ၤဘၣ် မ့ၢ်အလိၣ်ယ့ၢ်ကၢလဲၣ်နၤ, ဒီးသ့ၣ်ညါယ့ၢ်ဘၣ်ဒီးတဲဝဲဖိဒိၣ်ထိၣ်ဂ့ၤ တၢ်သ့ၣ်တဖၣ်ဒုးနီၤ ဖါတံၢ်ဒုးတနၢ်ပၢၢ်ယ့ၢ်ဘၣ် တၢ်လၢအပူၤကွံာ်လၢညါလၢညါန့ၣ်ဟီဒုးနီၤ ပတကးဘၣ်ဒ်သိးလၢပှၤသူၣ်က့သးပှၢ်ယ့ၢ်ဘၣ်, မ့ၢ်ပှၤမၤအီၣ်ဘုမၤအီၣ်ဟုဒုးမ့ၢ်ဂ့ၤယၤနီၤ ဒ်သိးလၢဖါတံၢ်ဒုးနီၤ ဒိၣ်လၢညါဒုး ဖါတံၢ်ဒုးတချုးန့ၢ်လၢၤယ့ၢ်ဘၣ်တဲဝဲ, ဖါတံၢ်တချုးန့ၢ်လၢၤဘၣ်ဒီး ဖါတံၢ်ဒုးနီၤ ကတဲပျးနၤ ကစ့ပျးနၤဒုးနီၤ ပှၤအံၤ ဖါတံၢ်ဒုးတဲပျးနၤ တဲပျးနၤတဘၣ်ဘၣ် တဲဝဲဖိဒိၣ်ဧၢ, မ့မ့ၢ်ကန့ၣ်တဘၣ်နီတမံၤတဲဝဲဖါတံၢ်ဧၢ, ခါန့ၣ်ဒုးကဲ ပတဲတကံၢ်တဲတကိးနီၤ ပှၤပအိၣ်ဘှံးပအိၣ်သါဒုးဘျဲလံမးတဲဝဲ, ဂ့ၤလံ အိၣ်ဘှံးအိၣ်သါမ့ၢ်ဘျဲနီၤ ပစးထီၣ်ဖံးစးထီၣ်မၤတဟီနီၤ, တထံၣ်ညါန့ၣ်နီၤ အဝဲစးထီၣ်ဖၠးလီၤဝဲသ့ၣ်မုၣ်န့ၣ်, အဝဲဖၠးဖၠးတစ့ၢ်ဖိနီၤ အဝဲဖၠးဒၣ်ဒုးဝံၤ, တုၤလၢဖၠးဝဲဒၣ်ဝံၤလၢတဘျီညါန့ၣ်နီၤ ပှၤဒီဖိဒိၣ်ဖါတံၢ်ခံဂၤန့ၣ်ဒုး ဖးလီၤပြံဒၣ်သ့ၣ်မုၣ်န့ၣ်နီၤ ဖးဝဲဒၣ်ဖဲန့ၣ်နီၤ ပှၤနီၤ ဖးဝဲဒၣ်ဒုးနီၤ အတၢ်တဝံၤဘၣ်နၤနီၤ, အတၢ်တဝံၤဘၣ်တဘျီညါန့ၣ် ဒီးမုၢ်ဘၣ်န့ၣ်အီၤနီၤ, တုၤလၢမုၢ်ဘၣ်လါဘၣ်တဘျီညါန့ၣ် အဝဲကိးထီၣ်က့ၤဝဲဒၣ်ဒီးဖိဒိၣ်ဖါထိၣ်ဂ့ၤန့ၣ်, ကဲ ဖိဒိၣ်ထိၣ်ဂ့ၤ ခါကန့ၣ်ဒုးတၢ်ဆၢကတီၢ်ဒုးဘၣ်လံ ဒီးမုၢ်ဘၣ်လါဘၣ်လံ, ပကဘၣ်က့ၤဒံးနီၤ ခါကန့ၣ်ကဲပက့ၤတခီနီၤ, အဝဲဃိးထီၣ်ဝဲဒီဖိဒိၣ်ဖါတံၢ်ခံဂၤန့ၣ်ဒီး အဝဲဃၣ်ခိၣ်န့ၣ်ဒုး အဝဲဟးက့ၤဝဲဒၣ်လီၤ. ဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဖါတံၢ်ဂၤန့ၣ်အဒၢးန့ၣ် တုၤလၢဝဲဟးက့ၤတုၤလၢဖါတံၢ်ဂၤန့ၣ်အဒၢးတဘျီညါန့ၣ်ဟီန့ၣ်နီၤ, ဖါတံၢ်ဂၤဒုးဆိကမိၣ်ထီၣ်ဝဲဒၣ်လံ တၢ်ဒုးယဖိဒိၣ်တၢ်ဒုး ယကဘၣ်ဟ့ၣ်လီၤဆိအီၤစ့ဖိနီတဘးခံဘးအံၤနီၤ, တၢ်ဒုးကစၢ်ဒုးကကပှ့ၤအီၤလၢတၢ်အီၣ်တၢ်အီတဘုဘ့ၣ်တဘုသးယ့နီၤ, အဝဲကိးဃီဒၣ်မါန့ၣ်နီၤ ဝဲပှၤမုၣ်ပှၢ်တဲဝဲ ဝဲပှၤမုၣ်ပှၢ် ဒီးနဟးက့ၤဝဲလၢယအိၣ်တထံၣ်ယဲနၤတဲဝဲ, ဒီးဘၣ်ဒီးယတၢ်မနုၤလဲၣ်နၤ ပှၤဖုပှၢ်တဲဝဲ, တမ့ၢ်ဘၣ်နဟ့ၣ်လီၤဝဲလၢနဖိဒိၣ်ခွါတၢ်နၤစ့ဖိနီတပီၢ်ဖိတဲဝဲ, ကစၢ်ဒုးနီၤ ကက့ၤပှ့ၤအီၤဒီးဘုဘ့ၣ်ဒီးဟုသးဒီးမိၢ်ဂ့ၤဒီးအံသၣ်ဒီး ကစၢ်ဒုးဘုဘ့ၣ်ဘုသးတအိၣ်ဘၣ်ဒီးတၢ်တနံၤညါဒီး အဝဲလဲၤမၤစၢၤယတၢ်ဒုးဒီနံၤညါဒီး ခဲမုၢ်ဆ့ၣ်န့ၣ် အဝဲကဟဲမၤစၢၤယၤဒၣ်, ကဲဒီးခါကန့ၣ်ဒုးနဟ့ၣ်လီၤဝဲလၢကျိၣ်ဖိစ့ဖိန့ၣ်နီတပီၢ်ဖိ အမါန့ၣ်နီၤ တတဲပိၢ်တတဲအါတၢ်ယဘၣ် ထုးထီၣ်ဝဲစ့တပီၢ်န့ၣ်နီၤ အဝဲဟ့ၣ်လီၤဝဲဒၣ်လၢ နတဲဖါထိၣ်ဂ့ၤန့ၣ်နီၤ, ဖါထိၣ်ဂ့ၤန့ၣ် ဝဲစံးဘျုးစံးဖှိၣ်ဒၣ်လၢဖါတံၢ်ဂၤန့ၣ် ကဲဖါတံၢ်ဧၢ, မ့တမံၤမ့တမံၤမးဒၣ်လၢ ခဲမုၢ်ဆ့ၣ်မးဒီး ယကဟဲကၠိနၤတဲဝဲ, တဘၣ်တၢ်နီတမံၤတဲဝဲ, ဖိဒိၣ်နီၤ တထံၣ်ညါန့ၣ် ဖါထိၣ်ဂ့ၤန့ၣ် အဝဲဃၣ်ခိၣ်န့ၣ် အဝဲဟးက့ၤလီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤဝဲဒၣ်လၢစဲတဖျၢၣ်အံၤ, အဝဲဟးက့ၤတုၤဝဲဒၣ်လၢစဲတဖျၢၣ်န့ၣ်နီၤ အဝဲဟးက့ၤပှ့ၤအဝဲဘုဘ့ၣ်ဘုသးဒီးမိၢ်ဂ့ၤဒီးအံသၣ်အံၤနီၤ တၢ်လၢဝံၤအီၤယဲနီၤ, လၢညါစ့တပီၢ်ဒီးနီၤ နပှ့ၤတၢ်ဒုးန့ၢ်အီၤတဲတစဲးဖိတမှဲးဖိယဲနီၤ, မ့မ့ၢ်ခါဒုးစ့တပီၢ်ဒီးနီၤ ပှၤအံၤဝဲဒုးနီၤ နပှ့ၤတၢ်ဒုးတန့ၢ်နီတမံၤဘၣ်နီၤ, တထံၣ်ညါန့ၣ် ဝဲပှ့ၤဒၣ်ဝံၤတဘျီညါန့ၣ်ဝဲဒီး အဝဲဃၣ်ခိၣ်ဒီးနီၤ အဝဲဟးက့ၤလံ. အဝဲဟးက့ၤဟးက့ၤနီၤ, ဝဲဟးက့ၤတုၤလၢအပၢ်အိၣ်န့ၣ် တုၤလၢဝဲဟးက့ၤတုၤလၢအပၢ်အိၣ်တဘျီညါန့ၣ်နီၤ, အပၢ်ကၠီဒီးဖိခွါဧၢ ဒီးတၢ်တနံၤညါဒီးလီၤမၢ်ညီဒီနံၤညါ တဲဝဲနလဲၤက့ၤဖဲလဲၣ်နၤ တဲဝဲနၤ, တမ့ၢ်ဘၣ် တဲဝဲပၢ်ဧၢ ဒီးဖဲမုၢ်ဂီၤဒီးယတဲနၤဝံၤလံဒီး ယကလဲၤလီၤဃုဘၣ်ဃးလၢတၢ်ဖံးတၢ်မၤလၢဒူပူၤသဝီပူၤဒီး ယလဲၤလီၤဒီးယတိၢ်နီၣ်ဒီးဖါတံၢ်တဂၤယဲ တဲဝဲ, ယတိၢ်နီၣ်ဒီးဖါတံၢ်တဂၤန့ၣ် ဒီးဖါတံၢ်တဂၤန့ၣ်နီၤ ပှၤဝဲမ့ၢ်လဲၤမၤစၢၤတၢ်ဒီးအဝဲဟ့ၣ်လီၤယၤလၢ ဘုဘ့ၣ်တဘုသးန့ၣ်နီၤ, အဝဲဟးက့ၤတုၤတဘျီညါန့ၣ် ဒီးအဝဲစံးဒၣ်ပၢ်န့ၣ် ဒီးပၢ်ဧၢ တဲဝဲနဖီမ့ၤနဖီထံမံၤလံဧါ, ဝဲကွၢ်လီၤဝဲဒၣ်လၢ နတဲအဖိခွါဖါထိၣ်ဂ့ၤမဲာ်ဒီးအပှၤအံၤ နဖိခွါဧၢ တဲဝဲ, ပဖီမ့ၤဖီထံကမံၤဒီးဒ်လဲၣ်နၤ တဲဝဲနၤတဂၤဒီး နကွၢ်ဝဲတထံၣ်အီၤမးလၢဒီပူၤဒီးဘုဘ့ၣ်ဘုသးမးတအိၣ်ဒီး, နီၤ မ့မ့ၢ်ကန့ၣ်ဒီးတဲဝဲတဘၣ်တၢ်နီတမံၤဘၣ် ပၢ်ဧၢနီၤ, ယအီလုၢ်ထံအီလုၢ်နိမ့ၢ်ဝံၤမးဒီး ယမ့ၢ်ဘၣ်ဖီမ့ၤဒီးယကဖီမ့ၤ တထံၣ်ညါန့ၣ်ဒ်သိးလၢ နတဲ ဖါထိၣ်ဂ့ၤအီၤန့ၣ်နီၤ ဝဲအီလုၢ်ထံအီလုၢ်နိဝံၤတဘျီညါန့ၣ်နီၤ, အဝဲဟးက့ၤဖီအီၣ်ဝဲဒၣ်လၢ နတဲမ့ၤဖိထံဖိန့ၣ်, ဖီအီၣ်မ့ၤဖိထံဖိတ့အီၣ်တ့အီဝံၤတဘျီညါဝဲန့ၣ်နီၤ ဝဲကိးဒၣ်ပၢ်န့ၣ် ကဲပၢ်, ခါကန့ၣ်ဒီးတဲဝဲအီၣ်မ့ၤအီထံတခီနီၤ, တထံၣ်ညါန့ၣ်ဒုးဒီဖိပၢ်ခံဂၤန့ၣ်ဒီး ဝဲအီၣ်ဝဲဒၣ်လၢ နတဲမ့ၤဖိထံဖိန့ၣ်, အီၣ်ဝဲဒၣ်ဝံၤတဘျီညါန့ၣ်နီၤ မံနီၤတဲတကံၢ်တဲတကိးဒၣ်ခံဂၤဒုး တဲဘၢဘၢနီၤ, ပှၤတဲဝဲပၢ်ဧၢ ဒီးလၢဂီၤဒုးနီၤ ယကဘၣ်လဲၤမၤစၢၤဒီးယဖါတံၢ်တဂၤန့ၣ်န့ၣ်ဒီး ယမၤစၢၤအီၤဒုးနီၤ တဝံၤဝဲဒံးဘၣ် ဒီးလၢခဲမုၢ်ဆ့ၣ်ဒုးနီၤ ဘၣ်သ့ၣ်သ့ၣ်ဒုးနီၤ ယမၤစၢၤအီၤဒုးကဝံၤနၤဒီး မ့ၢ်မၢနၤဒီးလဲၤယၤဖိခွါဘၣ်နီတမံၤလဲၣ်နီၤ, တၢ်နဖါတံၢ်တဂၤဒုးမ့ၢ်ပှၤကညီလၢဖးအဲၣ်နၤညါတဲဝဲ, မ့မ့ၢ်ပှၤကညီလၢမ့ၢ်တအဲၣ်နၤဘၣ်ဒီးနီၤ ဝဲတဟ့ၣ်နၤဒီးကျိၣ်ဖိစ့ဖိဒီးကမၢလၢနဟးက့ၤပှ့ၤအီၤဒီးဘုဘ့ၣ်ဘုသးကါအံၤဘၣ်, အၢဒီးနီၤ ပၢ်သးသ့ၣ်ညါတဲဝဲ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖးထိၣ်ဂ့ၤန့ၣ်နီၤ, ဂဲၤဆၢထၢၣ်ဖီအီၣ်ဝဲဒၣ်လၢ နတဲမ့ၤဖိထံဖိန့ၣ်နီၤ, ဂဲၤဆၢထၢၣ်ဖီအီၣ်ဝဲဒၣ်မ့ၤဖိထံဖိဝံၤတဘျီညါဝဲန့ၣ်နီၤ ဝဲအီၣ်ဝဲဒၣ်ဒီးဝံၤလံနီၤ, ဝဲခွဲးပာ်န့ၣ်လၢ နတဲအပၢ်ဒီးမ့ၤခိၣ်ထံခိၣ်န့ၣ် ခွဲးပာ်ဝဲဒၣ်ဝံၤတဘျီညါန့ၣ် ဝဲတဲဒၣ်ပၢ်န့ၣ် ပၢ်ဧၢ ခါကန့ၣ်ဒုးတဲဝဲ သးကလဲၤလီၤနီၤ, နဲဒၣ်ဒီးနမ့ၢ်ဟူးဒၣ်က့ၤလၢခံမးဒီးတဲဝဲ နအီၣ်က့ၤနၤမ့ၤန့ၣ် အပၢ်န့ၣ်နီၤ တၢ်တတဲဆၢတၢ်နီတမံၤဘၣ်ဒီး အပၢ်ဒီးအဲၣ်ဒိးမံန့ၣ်နီၤဘၣ်ဒီးနီၤ, အဝဲစံၣ်လီၤဒီးဝဲဒၣ်န့ၣ် ဝဲဟဲဒၣ်လီၤနီၤ, ဝဲဟဲဟဲနီၤ ပမ့ၢ်တဲလၢအဖုၣ်တကပၤဒီးနီၤ, ဖးထိၣ်ဂ့ၤန့ၣ် ဝဲဟဲတုၤလၢနတဲဖါတံၢ်တဂၤန့ၣ်အိၣ်န့ၣ်, တုၤလၢဝဲဟဲတုၤဝဲဒၣ်လၢဖါတံၢ်တဂၤန့ၣ်အိၣ်တဘျီညါဘၣ်န့ၣ် ပှၤတထံၣ်ညါဘၣ်န့ၣ် ဖါတံၢ်ကွၢ်လီၤ, ဒီးဖိဒိၣ်ထိၣ်ဂ့ၤ ဒီးတဲဝဲနပၢၢ်ထီၣ်ဂီၤလဲၤဒၣ်တဂီၤညါ, ဒီးပၢၢ်ထီၣ်ဂီၤဝဲလဲၣ် ဖါတံၢ်တဲဝဲ တၢ်အီၣ်မ့ၤအီထံဝံၤဒုးဟဲလၢနၤတဲဝဲ ကဲခါကန့ၣ်ဒုးတဲဝဲ ဖါတံၢ်သ့ၣ်ဒုး အီၣ်မ့ၤအီထံဒုးပိာ်ဝံၤညီခါလဲၣ်တဲဝဲ, ဒီး မ့တမံၤမ့တမံၤမး, ဒီးတဲဝဲမ့တမံၤမ့တမံၤအီၤဒီး ကဲပဖျိးလီၤယၤတဲဝဲ, အၢဒီးနီၤ မ့ၢ်ဘၣ်ဖျိးတဖျိးယၤနီၤ တထံၣ်ညါန့ၣ်ဒီး ပျးထီၣ်လီၤသးခံဒီဖိဒိၣ်ဖါတံၢ်ခံဂၤန့ၣ်ဒီးနီၤ, အဝဲလဲၤဒီးဝဲဒၣ်န့ၣ်နီၤ ဝဲလဲၤလဲၤနီၤ ဝဲလဲၤတုၤဒၣ်လၢ နတဲ အဝဲမၤန့ၢ် အဝဲမၤသ့ၣ်မုၢ်လီၤန့ၣ်နီၤ တထံၣ်ညါန့ၣ် လဲၤတုၤတဘျီညါန့ၣ်ဒီး ဖိဒိၣ်ဖါတံၢ်ခံဂၤန့ၣ်ဒုးနီၤ ဖျးဝဲဒၣ်လံနီၤ ဝဲဖျါဖျါပှၢ်နီၤ တကၠိဖိနီၤ မုၢ်ထူၣ်လံ, တုၤလၢမုၢ်ထူၣ်ဘၣ်န့ၣ်နီၤ မ့မ့ၢ်လၢဖါတံၢ်အတၢ်တဲအီၤကဲဖိဒိၣ်ဧၢ, ခါကန့ၣ်ဒုးတဲဝဲအိၣ်ဘှံးအိၣ်သါဆိနီတဖျၢၣ်ဖိ, အီၣ်မ့ၤအီထံ, အီၣ်မ့ၤအီထံမ့ၢ်ဝံၤမးဒီးတဲဝဲလၢ မုၢ်ဃ့လီၤတပၤဒီးမးတဲဝဲ ပကစးထီၣ်ဖျးဒီး အၢဒီးကၢ်န့ၣ်ဒီး အဝဲအီၣ်ဝဲဒၣ်မ့ၢ်တဲဒီဖိဒိၣ်ဖါတံၢ်ခံဂၤန့ၣ်, အီၣ်မ့ၤအီထံဝံၤတဘျီညါဘၣ်န့ၣ် အိၣ်ဘှံးအိၣ်သါတဲတကံၢ်တဲတကိးဒၣ်အီၣ်မးအီခွးယါနီၤ, တဲတကံၢ်တဲတကိးဒၣ်အိၣ်ဘှံးအိၣ်သါဘျဲၣ်တဘျီညါန့ၣ် ဒီးဝဲစးထီၣ်ဖျးလံနီၤ, ဝဲဖျးဖျးလၢ တုၤလၢမုၢ်ဘၣ်လီၤတဘျီညါန့ၣ်ဒုးနီၤ, အတၢ်ဒုးဝံၤနီၤ တုၤလၢအတၢ်ဝံၤတဘျီညါဘၣ်န့ၣ် ဝဲစးဒၣ်ဖါတံၢ်, ဒီးနတၢ်ဒုးခဲမုၢ်ဆ့ၣ်န့ၣ်နီၤ ယကဘၣ် ဒီးတဲဝဲဖါတံၢ်နီၤ တမ့ၢ်ဘၣ် ခဲမုၢ်ဆ့ၣ်န့ၣ်နီၤ ယကဘၣ်ဟဲမၤစၢၤနၤဒံးဧါ, တဲဝဲဖိဒိၣ်နီၤ မ့မ့ၢ်လၢခဲမုၢ်ဆ့ၣ်န့ၣ်နီၤ နတလိၣ်လၢနဟဲမၤစၢၤဖါတံၢ်လၢၤဘၣ်နီၤ, ဖါတံၢ်န့ၣ်နီၤ ကစၢ်တီက့ၤဒီးလ့ၣ်ဒုးသ့လီၤနီၤ, ဒီးမ့မ့ၢ်ကၢ်န့ၣ်ကၢ်န့ၣ်ယါနီၤ ဖဲန့ၣ်ဆၢကတီၢ်န့ၣ် ဝဲတဲလီၤသးခံဂၤန့ၣ် ကဲပက့ၤတခီ, အဝဲဃၣ်ခိၣ်ဒီးခံဂၤန့ၣ်ဒီး အဝဲဟးက့ၤဝဲဒၣ်လီၤနီၤ, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒၢးန့ၣ်, တုၤလၢဝဲဟးက့ၤတုၤဝဲဒၣ်လၢအဒၢးတဘျီညါန့ၣ်နီၤ ဖးထိၣ်ဂ့ၤန့ၣ် ဝဲတဲလီၤဒၣ်ဖါတံၢ်န့ၣ်, ကဲဖါတံၢ်ဧၢနီၤ မ့တမံၤမ့တမံၤလၢနီၤ ခါက့ၤန့ၣ်ဒုးတဲဝဲသးကဘၣ်က့ၤဒီးလီၤတဲဝဲ, ဒီးဖိဒိၣ်ဒီးတဲဝဲနမ့ၢ်က့ၤဒီးက့ၤယၤဘၣ်တၢ်နီတမံၤ ဖါတံၢ်ဧၢနီၤ, နမ့ၢ်ထံၣ်ဒ်သိးတၢ်ဖံးတၢ်မၤမ့ၢ်အိၣ်ဒီးနီၤ လဲၤတဲဘၣ်ယၤယဲအီၤတဲဝဲ, ဖိဒိၣ်တၢ်ဖံးတၢ်မၤမ့ၢ်အိၣ်ဒီးသးကလဲၤတဲဘၣ်နၤဒၣ်ဝဲနီၤ တၢ်ကီတၢ်ခဲဒုးတအိၣ်ဘၣ် ဝဲဃၣ်ခိၣ်န့ၣ်နီၤ အဝဲဟးက့ၤဝဲဒၣ်လီၤ. ဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒၢးန့ၣ် တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်နီၤ အပၢ်ကဒီးဖဲလဲၣ်နၤဖိခွါ, ဒီးတၢ်တနံၤညါဒုး နလဲၤမၤစၢၤနဖါတံၢ်တၢ်ဒုးဝံၤလံဧါ. ပှၤတဲဝဲပၢ်ဧၢ မ့မ့ၢ်လၢတၢ်တနံၤညါဒုး တဲဝဲသးလဲၤမၤစၢၤသးဖါတံၢ်တၢ်ဒုးဝံၤလံနၤတဲဝဲ, သးဖါတံၢ်တၢ်ဒုးသးမၤစၢၤဝံၤဒုးမုၢ်ဘၣ်ဒီး ဆိသးလၢခဲမုၢ်ဆ့ၣ်ဒီးသးကလဲၤယီၤစၢၤအီၤဒံး, အကစၢ်တဲယၤန့ၣ်လၢတဲတလိၣ်လၢၤဘၣ်ဝဲဒီး ပှၤဆိကမိၣ်ဒီးသးတလဲၤဒီးယဲဘၣ်. အၢဒီး မ့ၢ်ကန့ၣ်န့ၣ် ဖိခွါဧၢ တဲဝဲနအိၣ်ဘှံးအိၣ်သါပာ်စၢၤဒုးသ့လီၤနီၤ. လၢနတဲမုၢ်ဆ့ၣ်ထီၣ်တဂီၤန့ၣ် မ့မ့ၢ်လၢဖါတံၢ်တၢ်ဟီဒုးနီၤ အဝဲလဲၤတီက့ၤဒၣ်လၢနတဲအသ့ၣ်မုၣ်န့ၣ်နီၤ လဲၤတီက့ၤဝဲဒၣ်ဒီးလ့ၣ်န့ၣ်နီၤ, လဲၤတီက့ၤဝဲဒၣ်ဝံၤလၢာ်တဘျီညါန့ၣ်အီၤန့ၣ် ပှၤဝဲအိၣ်ဒၣ်ကန့ၣ် ဝဲအိၣ်ဝဲဒၣ်ကန့ၣ်နီၤ ပှၤဝဲဟးလူၤဃုကနၣ်ဘၣ်ဃးလၢနတဲတၢ်ဖံးတၢ်မၤယဲနီၤ. အဝဲဟးလူၤဃုကနၣ်ဝဲန့ၣ်နီၤ တယံာ်တမီၢ်ဒ်သိးလၢနတဲအဒိၣ်ဖုဂၤနီၤ လဲၤလီၤမၤတၢ်လၢနတဲခူပူၤဝ့ၢ်ပူၤဒုး အိၣ်ညီနတဲလွံၢ်ဂၤယဲၢ်ဂၤယဲနီၤ. အိၣ်ညီလွံၢ်ဂၤယဲၢ်ဂၤန့ၣ် အတၢ်ဟးက့ၤထီၣ်ဟးလၢနတဲအဖိမါအိၣ်န့ၣ်ဒီး တၢ်ဟးက့ၤထီၣ်ဟးလၢအဖိမါအိၣ်တဘျီညါန့ၣ်နီၤ တုၤလၢနတဲဖါတံၢ်တၢ်န့ၣ်ဒုး ဝဲနၢ်ဟူဒၣ်တဘျီညါန့ၣ်ဒီး အဝဲလဲၤဃီၤဒၣ်လၢနတဲအဒၢးန့ၣ်နီၤ. အဝဲလဲၤဃီၤဒၣ်လၢအဒၢးအီၤန့ၣ်နီၤ လဲၤကိးဝဲဝ့ၢ်ဒိၣ်ဖု, ဝ့ဒိၣ်ဖု, ဟၢ တၢ်ကိးဆၢ, အပှၤအံၤ ဒီးဒိၣ်ဖု နတၢ်ဒုးနဟးက့ၤတုၤဒီးစံယံၤလဲၣ်နၤ တဲဝဲ, တဲဝဲသးဟးက့ၤတုၤမ့ၢ်ဖဲမဟါလီၤမုၢ်တဲဝဲ, မ့မ့ၢ်ကဒိၣ်ဖု တဲဝဲဟဲထီၣ်အိၣ်ဘှံးအိၣ်သါလၢဒၢးပူၤလဲၣ်နီၤ, မ့မ့ၢ်လၢဖါတံၢ်တဟီန့ၣ်ဒီး အဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်နီၤ, ဝဲလဲၤထီၣ်ဝဲဒၣ်လၢဒၢးပူၤတဘျီညါန့ၣ်ဒီး ပှၤ ဝဲကးဒိၣ်ဖုန့ၣ်ဒီး တမ့ၢ်မးအံၤနီၤ ဒိၣ်ဖု နလဲၤလီၤမၤတၢ်လၢခူပူၤလၢဝ့ၢ်ပူၤန့ၣ်ဒီး တၢ်ဖံးတၢ်မၤဒုးမၤသးဒ်လဲၣ်နၤ တဲဝဲ, တဲဝဲဒိၣ်ဖု တၢ်ဖံးတၢ်မၤဒုးနီၤ ဘၣ်ဂီၢ်ဘၣ်ဒွါလီၤမုၢ် တဲဝဲ, မၤတနံၣ်နံၣ်ဒီး မ့ၢ်ပှ့ၤအီၣ်လၢဘုလၢဟုဒုး တဲဝဲဒုး ပအီၣ်တလၢာ်ဘၣ် တဲဝဲ ပအီၣ်တူၢ်ဒံး တဲဝဲ, အ့ဟ့ၣ် နတဲတမီၣ်န့ၢ်န့ၣ်ယၤ ပှၤတဲဝဲ မ့မ့ၢ်ကန့ၣ်ဒုး နတၢ်ဒုးစံးလဲၤမးလဲၣ်နီၤ နကလဲၤလီၤ တဲဝဲ, ပှၤယဆိကမိၣ်ဒုးနီၤ ခံသီသၢသီနီၤ ယကလဲၤယဲ, ဒီးတဲဝဲ ယကလဲၤလီၤလဲၣ် တဲဝဲ, အိၣ်ဒီးနမ့ၢ်လဲၤဟီဒုးဒီး တဲယၤမ့ၢ်လီၤတံၢ်မး တဲဝဲဒိၣ်ဖု, ဒီးလၢန့ၣ်ဟီဒုး ယဖိဒိၣ်ခွါန့ၣ် အိၣ်ဒီးတဂၤယဲ, ယဖိဒိၣ်ခွါအိၣ်ဒီးန့ၣ်နီၤ မ့ၢ်ဒၣ်ပှၤကညီလၢပှၤခုဖံးပှၤခုမၤယဲလီၤ ပှၤတဂၤန့ၣ်, ဒီးအကစၢ်ဒုးနီၤ အဲၣ်ဒိးလဲၤပၠးယခံယဲ, ဒီးမ့တမံၤမ့တမံၤဒုး နတဲလီၤတံၢ်ယၤဒုးကသ့ယၤ, ဒီးဒိၣ်ဖု မ့တမံၤမ့တမံၤမးဒီးလၢခဲမဟါမးဒီး ယကလဲၤဟးလၢနအိၣ်တဖျၢၣ်ဒီး ယကလဲၤတဲလီၤတံၢ်တၢ်ဒီးနၤ တဲဝဲ, ဒီးတထံၣ်ညါန့ၣ်ဒီး တဲတကိးဒၣ်တဖျၢၣ်ဘီဒီး ဝဲတဲဒိၣ်ဖု ခးက့ၤန့ၣ်ဒုး ဘၣ်ဒီးဒုးသးကဘၣ်က့ၤလီၤနီၤ, အဝဲဃၣ်ခိၣ်န့ၣ်ဒီး အဝဲဟးက့ၤဒၣ်လီၤ, အဝဲဟးက့ၤဟးက့ၤတုၤလၢအဒၢးတဘျီညါန့ၣ်ဒီး အမါစးဒီးဖဲလဲၣ်နီၤ ပှၤဖုပှၢ်, နဒိၣ်ဖုတဂၤန့ၣ် ဝဲတဲဒီးနၤကၢ်လီၤ တဲဝဲ, ပှၤမ့မ့ၢ်လၢယဒိၣ်ဖုတဂၤဒီး တဲဝဲ ကဟးက့ၤအိၣ်ဘှံးနီၤ ခံသီသၢသီဖိ, အိၣ်ဘှံးအိၣ်သါမ့ၢ်ဝံၤမးဒီး တဲဝဲ အကလဲၤလီၤကဒါက့ၤမး တဲဝဲ ဒီးလၢခဲမဟါမးဒီး အဝဲကဟဲဟးလၢယအိၣ် တဲဝဲ, ကဟဲတဲယၤမတၤဒုလဲၣ်ဒုးနီၤ ပှၤတဲဝဲ ယတကျၢၤယဲဘၣ်နီၤ လၢမုၢ်ဘၣ်လီၤဝဲဒုးနီၤ, အဒိၣ်ဖုတဂၤန့ၣ်နီၤ ဝဲဟဲဟးလၢအအိၣ်လံ, အဒိၣ်ဖုတဂၤန့ၣ်ဒီး ဝဲဟဲလၢအအိၣ်န့ၣ်နီၤ ပှၤကဲဒိၣ်ဖုတဲဝဲ, ဟဲထီၣ်အိၣ်ဘှံးအိၣ်သါလၢအံၤ တဲဝဲ လၢဒၢးပူၤ တဲဝဲ အီထံချီ တဲဝဲ တဲတကံၢ်တဲတကိးဒၣ်ဘှၢဘှၢဘှၢ တဲဝဲ, ပှၤတမ့ၢ်ဘၣ်အံၤ ဒိၣ်ဖုနီၤ ယအဲၣ်ဒိးဟဲတဲနၤနီၤ, ယဆိကမိၣ်သးဒုးနီၤ ခဲတဂီၤတနံၤဒီး ယကလဲၤညီတပှၢ်တၢၢ်လဲၣ် တဲဝဲ, ဒီးနတၢ်န့ၣ်ဒုးမ့ၢ်လီၤတံၢ်တကဲလံ ဒိၣ်ဖု တဲဝဲ မ့ၢ်လီၤတံၢ်ဟီန့ၣ်ဒီး ယကလဲၤတဲကျၢၤဘၣ်လၢ ယဖိဒိၣ်တဂၤန့ၣ်, ယဖိဒိၣ်တဂၤန့ၣ်နီၤ အဲၣ်ဒိးဟးဃုတၢ်ဖံးတၢ်မၤဒုးဒီးဖးယံာ်လံ တဲဝဲ, ကစၢ်ဒုးနီၤ တန့ၢ်တၢ်ဖံးတၢ်မၤဒံးဘၣ်, ဒီးမ့ၢ်အဲၣ်ဒိးလဲၤဝဲတပှၢ်တၢၢ်နီၤ တလိၣ်ဘၣ် တဲဝဲ, မၢလၢအလဲၤပၠးပခံဒုးသ့လီၤနီၤ, ကဲ ဒိၣ်ဖု နတဲဒၣ်န့ၣ်ဒုးမ့ၢ်လီၤတံၢ်ဒုး တဲဝဲ ခဲမုၢ်ဆ့ၣ်ဒုးနီၤ ယကလဲၤတဲဘၣ်ပၠးလၢယဖိဒိၣ်တဂၤန့ၣ်ယဲဒီး ယကမၢလၢအဝဲကတဲာ်ကတီၤထီၣ်ပာ်လၢနီၤ ထီၣ်ခိၣ်မီၤပူၤဒီးကတဲာ်ကတီၤထီၣ်ပာ်မ့ၢ်ဝံၤဒီး ပကမၢလၢအဝဲဟဲလီၤကၠိဝဲလၢဒၢးမး တဲဝဲ, ဒီးလီၤတံၢ်လံ တဲဝဲဒိၣ်ဖုနီၤ ခါက့ၤန့ၣ်ဒုး တဲဝဲဒိၣ်ဖုနီၤ ယဟဲတဲကျၢၤနၤဒုး တၢ်ဂုၤတၢ်ဂၤဒုးတအိၣ်ဘၣ်နီၤ အိၣ်ဒၣ်ပှဲၤအံၤလီၤဒီး ယကဘၣ်က့ၤကဒါက့ၤလီၤ တဲဝဲ, ဒီးနမ့ၢ်က့ၤကဒါက့ၤတက့ၢ်နီၤ ဒိၣ်ဖုနီၤ ဒိၣ်ဖုနီၤ အဝဲက့ၤကဒါက့ၤဝဲဒၣ်န့ၣ် လၢမုၢ်ဆ့ၣ်ထီၣ်တဂီၤန့ၣ် ဖါတံၢ်တဂၤန့ၣ်နီၤ ပှၢ်နီၤတထံၣ်ညါန့ၣ်ဒုးနီၤ အဝဲနီၣ်ဘၣ်ဝဲဖိဒိၣ်ခွါတဂၤန့ၣ်ဒိၣ်မးနီၤ အဝဲဟူးထီၣ်ဝဲဒၣ်ဒီး တဲဝဲဟဲဒၣ်လၢ တဲဖိဒိၣ်ဖးထိၣ်ဂ့ၤဝဲန့ၣ်နီၤ အဝဲဟဲဟဲနီၤ ပမ့ၢ်တဲလၢအဖုၣ်တကပၤဟီဒုးနီၤ အဝဲဟဲတုၤလၢနတဲဖးထိၣ်ဂ့ၤဝဲန့ၣ် တုၤလၢဝဲဟဲတုၤလၢဖးထိၣ်ဂ့ၤအိၣ်တဘျီညါဒီး ဖးထိၣ်ဂ့ၤကွၢ်ကၠိဃီ အ့ဟ့ဒီးပှၤတဂၤဒုးယဖါတံၢ်မး တၢ်ဒုးယဖါတံၢ်ဒုးဟဲလၢယအိၣ်ဒီး တၢ်ဒုးကဟဲတဲဒီးယတၢ်မံၤမံၤဧါဒီးနီၤ တုၤလၢဝဲထံၣ်ဒီးဖါတံၢ်တဘျီညါန့ၣ်ဒီး အဝဲကိးဒၣ်ဖါတံၢ်န့ၣ် အၢဖါတံၢ် အၢဖါတံၢ် အါ တဲဝဲ ပှၤတထံၣ်ဘၣ်လၢနၤဘၣ်ဒီးဖးယံာ်ဖိလံ တဲဝဲ ဟဲထီၣ်ဘိသးလၢဒၢးဝံၤလံနီၤ တထံၣ်ညါန့ၣ် အဖါတံၢ်န့ၣ်နီၤ လဲၤထီၣ်ဝဲဒၣ်န့ၣ်နီၤ ပှၤတမ့ၢ်ဘၣ်ဖိဒိၣ်ဧၢ, နတဲလၢနကလဲၤဖံး နကလဲၤမၤတၢ်တခါန့ၣ်ဒုး အမ့ၢ်ယၤတဲဝဲ, ဒီးအမ့ၢ်ဝဲယၤဖါတံၢ်တဲဝဲ ပအိၣ်ခိးကနၣ်လၢနၤလဲၣ်တဲဝဲ ပှၤအိၣ်ခိးနၤဒုးန့ၢ်ယီၤတဘျုးနွံလံဒီး တထံၣ်လၢနဟဲလၢယအိၣ်နီတဘျီဒီး ပှၤဘၣ်ဒီးဒုးနဟဲလၢယအိၣ်ဒီးဘၣ်ဒီးဒုးနၤဒုး နကန့ၢ်ယီၤတၢ်ဖံးတၢ်မၤဒုးအကွဲးတလိၣ်လိၣ်လံယၤဒီး ဒီးတဲဝဲသးန့ၣ်မ့ၢ်တလိၣ်လံမ့ၢ်နီၤ သးဒိၣ်ဖုလဲၤမၤတၢ်လၢခူပူၤလၢဝ့ၢ်ပူၤန့ၣ်ဒီး ဟးက့ၤထီၣ်လွံၢ်ဂၤယဲၢ်ဂၤန့ၣ်ဒီး ပှၤအံၤ တဲဝဲဟးက့ၤထီၣ်ဘုအိၣ်သါဒီး ပဆိကမိၣ်သးလၢနီၤ ပကလဲၤလီၤပၠးခံဂၤ ဒီးအကလဲၤဒီးစံးယံာ်လဲၣ်နီၤ ဖါတံၢ်တဲဝဲ, အကလဲၤဒုးတဲဝဲဒၣ်ဒုးလၢဂီၤ ခဲတဂီၤဒုးလီၤတံၢ်လံတဲဝဲ, မ့မ့ၢ်ခဲတဂီၤန့ၣ်ဒုးလီၤတံၢ်လံ ဒီးတၢ်တနံၤညါန့ၣ် ဒီးကတဲာ်ကတီၤထီၣ်ပာ်ဘၣ်ဃးလၢနီၤ နထၢခိၣ်မီၤပူၤဒီးနတၢ်ဖိတၢ်လံၤန့ၣ်တဲဝဲ, ဒီးမ့မ့ၢ်ကန့ၣ်ဝဲန့ၣ် ဒီးသးကတဲာ်ကတီၤထီၣ်ပာ်ဘၣ်ဃးလၢ သးထၢခိၣ်သးမီၤပူၤန့ၣ်, တထံၣ်ညါန့ၣ်နီၤ အဝဲတဲတဲဒီးဖိဒိၣ်ဝံၤတဘျီညါန့ၣ်ဝဲန့ၣ်နီၤ အဝဲတဲဒၣ်န့ၣ် ဖိဒိၣ်နီၤ ခါက့ၤန့ၣ်တဲဝဲသးကဘၣ်က့ၤဒီးလီၤ တဲဝဲဖါတံၢ်ဒုးနီၤ ကဘၣ်က့ၤကတဲာ်ကတီၤပာ်လၢဘၣ်ဃးလၢထၢခိၣ်မီၤပူၤယဲနီၤ, အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ နတဲဖါတံၢ်ယၤန့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအမါအိၣ်န့ၣ်, တုၤလၢအဝဲဟးက့ၤတုၤလၢအမါအိၣ်တဘျီညါန့ၣ်ဒီး အမါစးဒီးဖဲလီၤ, နလဲၤတဲဘၣ်ဃးလၢနဖိဒိၣ်တၢ်ဒီးဝံၤလံဧါ တဲဝဲ, မ့ၢ်ဘၣ်ဃးလၢယဖိဒိၣ်နီၤ ယလဲၤတဲပၠးဘၣ်ဃးဒီးဝံၤလံ ဒီးလၢခဲမုၢ်ဆ့ၣ်မးဒီးတဲဝဲ, အတၢ်ကဟဲကၠိယၤနီၤ အမါန့ၣ် တၢ်တဲအီၤဒီး နမ့ၢ်လဲၤတလဲၤယၤ တဲဝဲဘၣ်နီတမံၤလဲၣ် နပှၤဖုပှၢ်ဧၢနီၤ, ဒီးနမ့ၢ်လဲၤဒီးနပှ့ၤအီၣ်ဘုဘ့ၣ်ဘုသးဒီးန့ၢ်ဝဲ, တၢ်လၢသဝီတဖျၢၣ်အပူၤဒီး နသ့ၣ်ညါတၢ်ဒီးနီၤ ပှၤမၤအီၣ်ခုးပှၤမၤအီၣ်သ့ၣ်ဒုး တၢ်လီၢ်တၢ်ကျဲဒုးဒီးတဂ့ၤဘၣ်နီၤ, ပှၤသူၣ်ဘုပှၤသူၣ်ဟုဒုးတဂ့ၤဘၣ်နီၤ, ပဘၣ်ပှ့ၤအီၣ်ဒုးနီၤ ကိးမုၢ်နံၤဒဲးလီၤဒီး နထံၣ်ဒီးတဲဝဲ, နမ့ၢ်သ့ၣ်ညါယၤန့ၣ်ဒုးကဲလံနီၤ, တုၤလၢနတဲ တၢ်ဆၢကတီၢ်ဘၣ်တခီန့ၣ် ဒ်သိးလၢနတဲ ဖါထိၣ်ဂ့ၤန့ၣ် ဝဲတဲဒၣ်ပၢ်န့ၣ် ပၢ်ဧၢနီၤ ခါကန့ၣ်ဒုးတဲဝဲ, ယကဘၣ်လဲၤဃုဆိလၢတၢ်ဖံးတၢ်မၤလီၤနီၤ, ပှၤတၢ်အံၤမ့ၢ်တလဲၤဃုဘၣ်ဒုးတဲဝဲပၢ်ဧၢ, ပခံဂၤဒီးပအီၣ်ဘၣ်အီဘၣ်ဒုးနီၤ တကူတလၢယဘၣ်ဒီး တဘျီတခီၣ်ဒီး ပကဖီအီၣ်မ့ၤဒီးဘုဘ့ၣ်ဘုသးဒုးတအိၣ်ဘၣ်, ဒီးခါကန့ၣ်ဒုးတဲဝဲပၢ်ဧၢ ဒီးအိၣ်ပာ်လၢဒၢးန့ၣ်တဲဝဲ, ဘၣ်ဃးလၢဘုဘ့ၣ်ဘုသးန့ၣ်နီၤ ယကဟးဃ့ဆိနၤလၢပှၤတၢ်ဒီးနီၤ, တုၤလၢယမ့ၢ်ဟးက့ၤထီၣ်ကဒါက့ၤမး ဒီးယကဟးက့ၤလီၤကဒါက့ၤနီၤ, တထံၣ်ညါန့ၣ်နီၤ ဒ်သိးလၢနတဲဖါထိၣ်ဂ့ၤန့ၣ်, အဝဲလဲၤဟံးန့ၢ်ဆိဒၣ်ဘုသးလၢနတဲလၢပှၤစဲပူၤန့ၣ်နီၤ, လဲၤဟံးန့ၢ်ဆိဒၣ်လၢပှၤစဲပူၤန့ၣ် တပိဖိဒီးတၢ်အီၣ်တၢ်အီဖိလၢအဂုၤအဂၤန့ၣ်နီၤ, ဝဲမၢဒၣ်လၢစဲကစၢ်န့ၣ်နီၤ မၤနီၣ်ဃာ်ဝဲဒၣ်မံၤသၣ်န့ၣ်, တုၤလၢဝဲလဲၤမၤန့ၢ်ဝဲဒၣ်ဝံၤတဘျီညါန့ၣ်နီၤ, အဝဲဟးက့ၤပာ်ဃာ်န့ၢ်ဝဲဒၣ်အပၢ်န့ၣ် ပၢ်ဧၢ ခါကန့ၣ်ဒုးနီၤ, ဘၣ်ဃးလၢဘုဘ့ၣ်ဘုသးဒီးအိၣ်လံနီၤ, တၢ်အီၣ်တၢ်အီဒီးအိၣ်လံ, ဒီးဒ်သိးလၢဖိခွါဒီးနီၤ ခါကန့ၣ်ဒုးဖိခွါဒီးကဘၣ်လဲၤလီၤ. အဝဲဘၣ်လီၤဝဲဒၣ်လၢအပၢ်န့ၣ်ဒီး တထံၣ်ညါန့ၣ် ဖါထိၣ်ဂ့ၤန့ၣ်ဒီး ဝဲဝံထီၣ်ဝဲဒၣ်ဒီးအထၢၣ်န့ၣ်ဒုးနီၤ အဝဲလဲၤဝဲဒၣ်လီၤ. အဝဲလဲၤလဲၤနီၤ အဝဲလဲၤတုၤလၢဖါတံၢ်န့ၣ်အအိၣ်န့ၣ် လဲၤကိးဝဲ ဝ့ၢ်ဖါတံၢ်, ဝ့ၢ်ဖါတံၢ်, ပှၤဖါတံၢ်ကွၢ်လီၤဝဲ ဒီးပှၤရၤဒုးယဖိဒိၣ်ဖါထိၣ်ဂ့ၤမုၢ် ဒီးတဲဝဲဖိဒိၣ်, ဒီးနမၤဂီၤတၢ်လံ, အါ တဲဝဲဘၣ်မၤဂီၤယဲနီၤ, တၢ်ဒုးမၤမ့ၢ်တဂီၤဒုးပ့ၢ်ယဘၣ်, ဒီးနကတဲာ်ကတီၤပာ်နထၢၣ်ခိၣ်မီၤပူၤဒုးဝံၤစိလၢာ်လံဧါ တဲဝဲ. တဲဝဲမ့ၢ်ဘၣ်ဃးလၢထၢၣ်ခိၣ်မီၤပူၤဒုးကတဲာ်ကတီၤပာ်ဒုးဝံၤလၢာ်လံမး, ကဲ ခါကန့ၣ်ဒုးတဲဝဲမ့ၢ်ဝံၤအီၤန့ၣ် ဒီးပကလဲၤကၠိလၢဘၣ်ဃးလၢ ဖါတံၢ်လၢဝဲဟးက့ၤထီၣ်မဟါလၢတၢ်ဖံးတၢ်မၤသ့ၣ်တဖၣ်န့ၣ် အဒွဲၣ်တထံၣ်နီၤ, ဝဲပၠးထီၣ်လိာ်သးခံဒီဖိဒိၣ်ဖါတံၢ်ခံဂၤန့ၣ်ဒီး အဝဲလဲၤဝဲဒၣ်န့ၣ်, အဝဲလဲၤလဲၤတၢ်န့ၣ် ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲလဲၤတုၤ ဒ်သိးလၢနတဲအဒိၣ်ဖုတၢ်န့ၣ်အဒၢးန့ၣ်, အဝဲလဲၤတုၤဒၣ်လၢအဒိၣ်ဖုတၢ်န့ၣ်အဒၢးတဘျီညါ အဒိၣ်ဖုကွၢ်ဃီဝဲ တၢ်တဂီၤညါဒုးနီၤ ယဒိၣ်ဖုတပၢၢ်လံမးနီၤ, ပၢၢ်ဒီးအဖိဒိၣ်ခွါတၢ်နီၤ, လဲၤကိးဝဲ ဝ့ၢ်ဒိၣ်ဖု, ဝ့ၢ်ဒိၣ်ဖု, ဟၢ တၢ်ကိးဆၢ, ပှၤအံၤ တထံၣ်ညါတဂီၤညါဒုးတဲဝဲဟဲကၠိနၤလံတဲဝဲ, အါ ဒီးတဂီၤညါသ့ၣ်ဆိသးဒုးယကဖျိးယလဲၣ်တဲဝဲ, အၢ ဒီးမ့ၢ်ဖျိးဒုးပိၢ်ဘၣ်ဝဲဒၣ်ဒီး ဒ်သိးလၢနတကိးဒုးမးတဲဝဲတလဲၤအီၤ, ဒီးယအိၣ်ခိးက့ၤပှၤတဒူၣ်န့ၣ် တပၢၢ်ထီၣ်နီတဘျီလၢၤဘၣ်အံၤတဲဝဲ, မ့ၢ်အိၣ်ခိးဒၣ်ဖဲန့ၣ်တဖျါဝဲနီၤ, အိၣ်ခိးအိၣ်ခိးနီၤ, တၢ်တပၢၢ်ထီၣ်လံနီၤ, တကိးသ့ၣ်တဖၣ်န့ၣ် တုၤလၢတိဖှိၣ်လိာ်သးတဘျီညါန့ၣ်ဒီး ပှၤကညီဒီးကိၣ်ညီလၢ နတဲဃုဂၤနွံဂၤယဲနီၤ, တိဖှိၣ်လိာ်သးတဘျီညါန့ၣ် တထံၣ်ညါဒုးကဲ, အဒုးနီၤ ပကဘၣ်ဖျိးလီၤနီၤ, ပမ့ၢ်တဖျိးလီၤဘၣ်ဒီး တၢ်ဆၢကတီၢ်ဒုးတအိၣ်လၢၤဘၣ်. အဝဲပၠးထီၣ်လိာ်သးခံတဖျဲးန့ၣ်နီၤ, အဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤတစ့ၢ်ဖိဒီးနီၤ တၢ်ဒုး ကဘၣ်ခီလီၤဝဲဒၣ်နတဲပှၢ်ဖးဒိၣ်တဘ့ၣ်န့ၣ်လီၤ. မ့မ့ၢ်တၢ်မံၤမံၤဒ်ဝဲလဲၤကျဲဒီးလၢတၢ်လီၢ်လၢအဂၤတလိၣ်နီၤ တၢ်န့ၣ်, တထံၣ်ညါန့ၣ်နီၤ အဝဲနုာ်လီၤလၢပှၢ်ဖးဒိၣ်ပူၤန့ၣ်, နုာ်လီၤဝဲဒၣ်လၢပှၢ်ဖးဒိၣ်ပူၤတဘျီညါန့ၣ် နတဲသ့နတဲဘၣ်နီၤ အဝဲန့ၣ်ဒုး အဝဲလဲၤလဲၤဝဲန့ၣ် မုၢ်ဟါတသ့ၣ်ညါဝဲန့ၣ်နီၤ, မုၢ်ထီၣ်ဒီးနီၤတသ့ၣ်ညါနီၤ, အဝဲလဲၤလဲၤဝဲန့ၣ် ဝဲကွၢ်ဒၣ်ဒီးမုၢ်လီၤဘၣ်လံ, တုၤလၢမုၢ်ဘၣ်လးဘၣ်တဘျီညါန့ၣ်ဝဲန့ၣ်, ဒ်သိးလၢနတဲဖါတံၢ်န့ၣ်နီၤ အဝဲတဲဝဲဒၣ်န့ၣ် ကဲ, အဒုးတဲဝဲဒိၣ်ဖုသ့ၣ်ဧၢနီၤ, တၢ်တနံၤညါတဘၣ်ဒီးဒုးပလဲၤဒုးတတုၤလၢၤဘၣ်, ဒီးပကဘၣ်ဆီလီၤနီၤ, ပတၢ်အိၣ်ဆိးအလီၢ်ကျဲဒုးဖဲအံၤလီၤနီၤ, လၢကဲဒၣ်တနၤဂီၢ်န့ၣ်, လၢမုၢ်ဆ့ၣ်ထီၣ်ဒီးတဂီၤမးဒီး ပမ့ၢ်ဘၣ်လဲၤဒီးနီၤ ပကလဲၤကဒါက့ၤနီၤ. ပှၤတထံၣ်ညါန့ၣ် ဝဲဆီလီၤဝဲဒၣ်နတဲအလီၢ်ကျဲဒုးဖဲန့ၣ်နီၤ, ဆီလီၤဝဲဒၣ်အလီၢ်ကျဲဖဲန့ၣ်ဝဲန့ၣ်နီၤ, ဖီအီၣ်တ့ၤအီၣ်ဒၣ်ဒီးမ့ၤဖိသံဖိနီၤ, တ့အီၣ်တ့အီၣ်ဝံၤလၢတဘျီညါတဖှဲးန့ၣ်ဒုးအီၣ်မ့ၤလံ, အီၣ်တကိးအီၣ်တကိးဝဲဒၣ်မ့ၤဖဲန့ၣ်ဒုးတစ့ၢ်ဖိယဲနီၤ. တစ့ၢ်ဖိဒီးဝဲအီၣ်ဒၣ်ဝံၤ, တုၤလၢအီၣ်ဝဲဒၣ်ဝံၤတဘျီညါဝဲန့ၣ်ကဲ, အဒုးနီၤ တဲဝဲ ခ့ခါဘၣ်လၢနီၤ ပကဘၣ်မံလံ, ဒီးတဲဝဲဒီးပကဘၣ်မံလီၤနီၤ. တထံၣ်ညါန့ၣ် ဒီတကိးဃုဂၤနွံဂၤန့ၣ်နီၤ ဝဲမံဝဲဒၣ်န့ၣ်, ဝဲမံမံဖဲတၢ်တနၤန့ၣ်နီၤ, အဝဲမံသ့ၣ်န့ၣ်နီၤ အဝဲတနၢ်ဟူတၢ်သီၣ်တၢ်သၢဒုးနီတမံၤဘၣ်နီၤ, ပှၤဝဲမံမံတမုၢ်ဝါ တုၤလၢမုၢ်ဝါတဘျီညါန့ၣ်နီၤ ဖါထိၣ်ဂ့ၤန့ၣ်နီၤ, မ့ၢ်ဖိသၣ်တဂၤလၢနတဲအခုဖျဲၣ်စါအံၤလီၤ. ကစၢ်ဒုးနီၤ ဂဲၤဆၢထၢၣ်ဖီအီၣ်ဝဲဒၣ်လၢမ့ၤဖိထံဖိန့ၣ်, ဖ ဖီအီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ်နီၤ, ကိးဝဲဒၣ်လၢနတဲအဖါတံၢ်သ့ၣ်တဖၣ်န့ၣ်နီၤ, ဟးက့ၤအီၣ်တကိး ဟးက့ၤအီၣ်တကိးဝဲဒၣ်ဖဲန့ၣ်, အီၣ်တကိးအီၣ်တကိးဝဲဒၣ်ဝံၤတဘျီညါမး ပှၤအံၤ တထံၣ်ညါဒုးကဲ, အဒုးတဲဝဲဒိၣ်ဖုဧၢ ဒီးပကဘၣ်စဲလဲၤတၢ်ဒံးနီၤ, ပကဘၣ်လဲၤတၢ်ဘၣ်ဒီးဒုးတၢ်ဘၢၣ်စၢၤဒုးအိၣ်ဒံးဖးယံၤဖိဒံး ဒီးတဲဝဲမ့ၢ်တမံၤမ့ၢ်တမံၤန့ၣ်ဒုး ပကဘၣ်ဖျိးဆိလၢဒုးနီၤ, ဒီးတဲဝဲမ့ၢ်ဖျိးတဖျိးယၤနီၤ, တထံၣ်ညါန့ၣ် အဝဲဟူးထီၣ်ဝဲဒၣ်နတဲတဖှဲးန့ၣ်နီၤ, ဟူးထီၣ်ဝဲဒၣ်တဖှဲးန့ၣ်ဝံၤဒီး အဝဲလဲၤလီၤ. အဝဲလဲၤလဲၤဒၣ်န့ၣ်နီၤ တဖျိထီၣ်လၢပှၢ်ဖးဒိၣ်တဘ့ၣ်န့ၣ် အဝါဒံးဘၣ်နၤနီၤ, အဝဲလဲၤအိၣ်ဘှံးလဲၤအိၣ်ဘှံးအဃိန့ၣ် ဝဲလဲၤဒီးဝဲဒၣ်ဖဲန့ၣ်ဒီး တုၤဒီးတယံၤဒီးနီၤ, တုၤတယံၤဘၣ်အီၤန့ၣ်နီၤ မုၢ်ဘၣ်ဒီးဝဲဒၣ်န့ၣ်, မုၢ်ဘၣ်ဒီးန့ၣ် တထံၣ်ညါန့ၣ်နီၤ ပှၤအံၤဘၣ်ဃးလၢတၢ်လီၢ်တလီၢ်န့ၣ်ဒုးအုနီၤ, ကဲဝဲတၢ်လီၢ်ဆူၣ်ယံၤလီၤနီၤ ဒ်သိးလၢဝဲကအိၣ်ဘှံးဒၣ်ဖဲပှၢ်တဘ့ၣ်န့ၣ်အပူၤန့ၣ်နီၤ, တထံၣ်ညါန့ၣ် ဖါတံၢ်ဒုးတယာ်ဝဲဒၣ်ဘၣ်လံ. တၢ်လီၢ်တခါဒုးနီၤ ပှၤတုၤလၢယီၢ်လီၤဘၣ် ခိၣ်န့ၣ်ကဖီထီၣ်မးဟုဒုးဝဲဒီး ကဘၣ်မ့ၢ်တၢ်လီၢ်ဒုးဖးဆူၣ်ယါနီၤ. ကဲ အဒုးတဲဝဲမ့ၢ်တမံၤမ့ၢ်တမံၤနီၤ ပကဖီမ့ၤဖီထံတဃီတဲဝဲ, တထံၣ်ညါန့ၣ်နီၤ မၤကဲလီၤဝဲဒၣ်မ့ၣ်အူန့ၣ်ဒီး ဖီဝဲဒၣ်လၢမ့ၤဖိထံဖိန့ၣ်, ဖီဝဲဒၣ်မ့ၤဖိထံဖိဝံၤတဘျီညါန့ၣ်နီၤ အီၣ်တကိးဝဲဒၣ်န့ၣ်နီၤ အီၣ်တကိးအီၣ်တကိးဝဲဒၣ်ဖဲန့ၣ်ဒုး တယံာ်တမီၢ်န့ၣ် ဒီးဝဲအီၣ်ဝဲဒၣ်ဒုးဝံၤနီၤ, တုၤလၢအီၣ်ဝဲဒၣ်ဝံၤတဘျီညါန့ၣ်နီၤ ပှၤနီၤ တထံၣ်ညါန့ၣ်ဒုးတၢ်ခံးနီၤ, တၢ်ခံးန့ၣ် ဖါတံၢ်ဂၤန့ၣ် တဲဝဲဒၣ်အအံၤနီၤ, ပမံဒၣ်တဟါညါန့ၣ်နီၤ ပကဘၣ်မံမ့ၤဖိဒီးဝဲ, ပတဘၣ်လိၣ်ဟးမံဒီးဟးစံၣ်လၢအံၤတဂၤလၢအံၤတဂၤဘၣ်နီၤ, ခဲကီးဒုးနီၤ တၢ်မ့ၢ်ကဲထီၣ်သးတမံၤမံၤဒီး ပလူလီၤသးခံဒုးနီၤ တသ့ဘၣ်တဲဝဲ. ဒီးတဲဝဲဖါတံၢ်နီၤ ဒ်သိးလၢနကလုၢ်နီၤ ဝဲဒၣ်နီၤ ပကနၣ်နတၢ်လီၤနီၤ. တထံၣ်ညါန့ၣ်နီၤ လၢမုၢ်နၤခီန့ၣ်ဒုး ဝဲမံဝဲဒၣ်န့ၣ်, ဝဲမံမံဝဲန့ၣ် ဖါတံၢ်ဂၤန့ၣ် ဝဲအိၣ်ခိးဒၣ်န့ၣ် တဖၠၣ်ဖိဒီးကလံၤဖိန့ၣ်နီၤ ဟဲအူဝဲဒၣ်နတဲကသွံနီၤ ကသွံ, ဟဲအူထီၣ်နီၤ ပှၤအံၤနီၤ ဟဲနုာ်လီၤယၤလၢတၢ်အုၣ်နီၤ နၢဖဲညါဒုးဘၣ်လိၣ်တဲလၢၤဘၣ်နီၤ, နၢအုၣ်နၢကျၣ်နီၤ ပှၤနၢဘၣ်ယၤဖါတံၢ်ဂၤဒုးနီၤ, အ့ၣ်ဟ့ၣ်ဒီးဖါတံၢ်တဲဝဲဒီးတၢ်တခါဒုး နၢလၢ်လဲၣ်နၤ တဲဝဲ နၢဒ်နၢတမုာ်နၢတယုၢ်ညီနီတစဲးဘၣ်ဃးဒီးတၢ်မၤတခိၣ်ဒုး ပှၤဝဲနၢနၢနီၤ အ့ၣ်ဟ့ၣ်, တၢ်ဒုးမ့ၢ်တမံၤမ့ၢ်တမံၤနီၤ ယကဘၣ်ကိးဂဲၤဆၢထၢၣ်လၢဘၣ်ဃးလၢပှၤတဒူၣ်တထံၣ်နီၤ, အဝဲကိးဂဲၤဆၢထၢၣ်ဝဲဒၣ်လၢ နတဲဒ်သိးလၢနတဲအဒိၣ်ဖုလၢအဂၤဒီး ဒီးဖိဒိၣ်ခွါနတဲဖးထိၣ်ဂ့ၤန့ၣ်နီၤ ပှၤဝဲတဲဝဲဒၣ်, အယဲၢ်တဲဝဲ သုနၢဘၣ်ဒ်ဒီး တၢ်နၢတခါဒီး မ့ၢ်အနၢဘၣ်သုယၤ မ့မ့ၢ်ယၤဒီးနၢဘၣ်ယၤဒီးတဘၣ်လိၣ်တဲလၢၤဘၣ်နီၤ, နၢအုၣ်ညီပျုၤပျုၤလီၤတဲဝဲ. ပှၤမ့ၢ်လၢဒိၣ်ဖုသ့ၣ်တဖၣ်န့ၣ်နီၤ ဝဲဟး လူနၢလူနၢအ့ၣ်ဒီး တဲဝဲ တၢ်ဘၣ်နၢနီတမံၤလံနၤ တဲဝဲဒိၣ်ဖု, နဟးတဲကြီတၢ်ဒီး အလၤတဲကြီဒီးကလဲၣ်နၤ တဲဝဲ. ကဲ ဒီးခါကန့ၣ်ဒုး တဲဝဲ သုမံဝံၤဒုးတဘျုးဂၤလံ တဲဝဲ. ဒီးယဲဒၣ်ဒုးနီၤ ပှၤ ယကိးမံကိးဂဲၤသ့ၣ်တန့ၢ်အါလၢၤဘၣ် ဒီးခါကန့ၣ်ဒုး မတၤလဲၣ် တဲဝဲ ကအိၣ်ခိးကွၢ်က့ၤတၢ် တဲဝဲ. ပှၤတထံၣ်ညါန့ၣ်နီၤ ပှၤဂၤဒုးတအိၣ်ခိးနီတဂၤဘၣ်နီၤနီၤ, ပှၤဂၤတအိၣ်ခိးနီတဂၤဘၣ်န့ၣ် ဒ်သိးလၢဖးထိၣ်ဂ့ၤန့ၣ်ဟီဒီး မ့ၢ်ပှၤတဂၤလၢသူၣ်ဆူၣ်သးဆူၣ်ယဲၢ်လီၤနီၤ. ဝဲတဲဒၣ်လၢဖါတံၢ်ဂၤန့ၣ် ကဲဖါတံၢ်ဧၢနီၤ, နမ့ၢ်အဲၣ်ဒိးမံဒုးနီၤ မံတခီ ဒီးမ့ၢ်ဘၣ်ဃးလၢ ဒ်သိးဒီး ကျဲအီၤန့ၣ်ဒီး ယကအိၣ်ခိးဒၣ်က့ၤ ဒီးယကအိၣ်ခိးကွၢ်ဒၣ်က့ၤတလိၣ်ဘၣ်. တၢ်သ့ၣ်တဖၣ်န့ၣ်ဒုးနီၤ ဆိကမိၣ်ဒီးယမၤဒုးန့ၣ်လဲၣ်နီၤ. အၢ ဂ့ၤလံ တဲဝဲ အဒုးတဲဝဲဖိဒိၣ် ဒီးနမ့ၢ်အိၣ်ခိးဒီးအိၣ်ခိးနီၤ. တထံၣ်ညါန့ၣ် ဖါတံၢ်ဂၤန့ၣ် အဝဲမံဝဲဒၣ်န့ၣ် ဒ်သိးလၢနတဲဖးထိၣ်ဂ့ၤအီၤန့ၣ်နီၤ အဝဲအိၣ်ခိးဒၣ်လံနီၤ. အဝဲအိၣ်ခိးအိၣ်ခိးတၢ်န့ၣ်ဒုး ကဘၣ်ညါလၢ 3 နၣ်ရံၣ်, 3 နၣ်ရံၣ်တခီယဲနီၤ. ဘၣ်ညါလၢ 3 နၣ်ရံၣ်တခီန့ၣ်နီၤ မူခိၣ်န့ၣ်နီၤ တထံၣ်ညါန့ၣ်အၢထီၣ်ယဲနီၤ. မူခိၣ်အၢထီၣ်တဘျီညါဒီး ကလံၤဟဲန့ၣ် ဝဲတမၤသ့မၤဘၣ်လီၤဝဲလဲၣ်နီၤ. ကလံၤဟဲနီၤ တမ့ၢ်ဟဲလၢကယီကယီနီၤ. ကလံၤဟဲဝဲဖးဆူၣ်န့ၣ် ဟဲဟဲညါဟူဝူဝူနီၤ. ဝဲတထံၣ်ညါန့ၣ်နီၤ ဒ်သိးလၢပှၤအိၣ်ဖှိၣ်ဖဲန့ၣ်သ့ၣ်တဖၣ်န့ၣ်ဒုးနီၤ ဝဲဖျိးညီတဲပူၤဂၤပူၤဂၤနီၤ ဒ်သိးလၢဖးထိၣ်ဂ့ၤအီၤနီၤ ဖျိးညီတပူၤနီၤ. ဒ်သိးလၢအဖါတံၢ်အီၤန့ၣ်နီၤ ဖျိးဝဲဒၣ်တပူၤယဲနီၤ ဖျိးဝဲဒၣ်လၢ ပာ်ခံဂၤသၢဂၤ လၢတပာ်ခံဂၤသၢဂၤန့ၣ်နီၤ ပှၤတထံၣ်ညါဝဲန့ၣ် ဒ်သိးလၢနတဲကလံၤအူဖျိးပှၤတဒူၣ်န့ၣ်အီၤန့ၣ် ဝဲတနီၣ်သူၣ်ဝဲတနီၣ်သးယဲၢ်ဘၣ်နီၤ. တစ့ၢ်ဖိန့ၣ် တုၤလၢနတဲကလံၤလီၤယာ်အီၤန့ၣ် မုၢ်ဝါဒုးမုၢ်ဝါတဂ့ၤဒံးယဲၢ်ဘၣ်နီၤ. မုၢ်ဝါတဂ့ၤဒံးဘၣ်န့ၣ် ဖးထိၣ်ဂ့ၤနီၤ ဝဲနီၣ်သး အ့ဟ့ဒီး တဲဝဲဒီး ယအိၣ်တၢ်လီၢ်တလိၣ်ဒုးဖဲလဲၣ်နၤ တဲဝဲ, ယအိၣ်တၢ်လီၢ်တလိၣ်နီၤ ယတယာ်ဘၣ်ဘၣ်လဲၣ်နၤ, ဒီးတၢ်ဒုးယကွၢ်နီၣ်က့ၤ ယကွၢ်နီၣ်က့ၤတၢ်လီၢ်တၢ်ကျဲဘၣ်ဘၣ်လဲၣ်နၤ တဲဝဲတၢ်တခါဒုးနီၤ, ဝဲနီၣ်သးန့ၣ်ဒီး အဝဲပျံၤတၢ်ဝဲဖုးဒၣ်ယဲနီၤ, မ့မ့ၢ်လၢနတဲအဖါတံၢ်ဟီန့ၣ် အဝဲဖျိးဃုာ်ဝဲဒၣ်ဒီးအဒိၣ်ဖုဖဲန့ၣ် အိၣ်ညီတဲခံဂၤသၢဂၤယဲ, အ့ဟ့နီၤ ဝဲနီၣ်သးဒီးအ့ဟ့, ဒီးတဲဝဲသးဖိဒိၣ်ဖးထိၣ်ဂ့ၤတၢ်မး တၢ်လဲၤဖဲလဲၣ်နီၤ တဲဝဲ ဒီးဘၣ်ယၤဒီးတဲဝဲအ့ဟ့ တၢ်ဒုးကလုာ်အူညီဖျိးညီဂၤပူၤဂၤပူၤလၢနီၤ, အဝဲဟးလူၤကိးဒၣ်န့ၣ်နီၤ လူၤကိးဒီးလူၤကိးနီၤ, လူၤကိးသ့ၣ်န့ၣ် တၢ်တကိးဆၢဘၣ်နီၤ, တၢ်တနၢ်ဟူဝဲဒၣ်ဘၣ်နီၤ, ပှၤတထံၣ်ညါဒုးမၤသ့မၤဘၣ်လၢၤဘၣ်နီၤ, ပမ့ၢ်က့ၤကဒါက့ၤနီၤ အဝဲဒုးနီၤ ပှၤဒံပှၤဖိမ့ၢ်တပၣ်ဒုးနီၤ အဝဲဒုး ပှၤမိၢ်ပှၤပၢ်ဒုးနီၤ ကဟံးပတၢ်ကမၣ်ဒုးပှဲၤပှဲၤလီၤတဲဝဲ, ပက့ၤဒုးနီၤ ပက့ၤတဘူၣ်တဘၣ်ဒီး ပကအိၣ်ခိးကနၣ်ပျးဘၣ်နီၤ တစ့ဖိတဲဝဲ, အၢဒီးနီၤ မ့ၢ်တမံၤမ့ၢ်တမံၤဒီး မ့မ့ၢ်ကန့ၣ်ဒီးကန့ၣ်ယါနီၤ လၢနတဲဖးထိၣ်ဂ့ၤဃီန့ၣ်နီၤ ဝဲလူၤကိးဒၣ်ဖါတံၢ်ယဲနီၤ, လူၤကိးဝဲ ဝ့ဖါတံၢ်, ဝ့ဖါတံၢ်, ပှၤတထံၣ်ညါန့ၣ်နီၤ, ဖါတံၢ်န့ၣ်နီၤ တနၢ်ဟူဝဲဒၣ်အကလုၢ်လၢၤဘၣ် ဒီးဆိကမိၣ်ထီၣ်ဝဲဒၣ်အ့ဟ့ဒီး ဖါတံၢ်တၢ်ဒုးဒီး မ့ၢ်အလဲၤက့ၤညီဖဲလဲၣ်ဒီးကလုာ်အူအီၤဖဲလဲၣ်, တၢ်ဒုး ယဟဲပျးခံဒုးကမၣ်လံဧါဒီး ယလဲၤဒီးတတုၤလၢတၢ်မၤလီၢ်ယဘၣ်, တုၤဖဲတၢ်ဘၢတီၤလီၤဒီးနီၤ ပှၤတထံၣ်ညါန့ၣ် ယကမၤဒ်ယၤလဲၣ်နီၤ ဝဲဆိကမိၣ်ဆိကမိၣ်ဒၣ်န့ၣ်နီၤ, ဝဲမၤတသ့ ဝဲမၤတဘၣ်ဘၣ်နီၤ, အိၣ်တဖျၢၣ်ဖိန့ၣ်နီၤ ဒ်သိးလၢ ပှၤဖးဒိၣ်တဘ့ၣ်န့ၣ်အပူၤန့ၣ်ဃီဒီး အိၣ်ဒီးဝဲဒၣ်ဒီးနတဲ တၢ်သူဖးဒိၣ်တဒုယဲနီၤ, တၢ်သူဖးဒိၣ်တဒုန့ၣ် တုၤလၢဝဲထံၣ်ထီၣ်ဒၣ်နတဲဖးထိၣ်ဂ့ၤတဘျီညါန့ၣ်နီၤ, အဝဲဟဲကစီၤဝဲဒၣ်နတဲဖးထိၣ်ဂ့ၤလံနီၤ, မဲာ်သၣ်ဒုးနီၤ ကွၢ်လိၤလိၤလၢနတဲဖးထိၣ်ဂ့ၤအိၣ်လီၤနီၤ, ဖးထိၣ်ဂ့ၤဒုးနီၤ ပှၤတထံၣ်ညါန့ၣ် ကစၢ်ဒုးနီၤ ပျံၤတၢ်ဖုးဒၣ်ယဲ, အ့ ဒီးကလဲၣ်နၤတဲဝဲ, ထိၣ်တဘ့ၣ်ဒီးဟဲတဖိညီတၢ်လိၤလိၤလၢယအိၣ်ဒုးဝဲဒီး ပှၤမၤဒီးကလဲၣ်နၤတဲဝဲ ပှၤတဲဝဲတမ့ၢ်ဘၣ်အံၤနီၤ တၢ်သူတဒုနီၤ, ဟဲတဖိဒၣ်ဒုးလိၤလိၤညီလၢယအိၣ်ဒုးမၤဒီးကလဲၣ်နီၤ, တုၤလၢဝဲဟဲဒၣ်န့ၣ်ဒုးနီၤ, ဘိထီၣ်ဘိထီၣ်နီၤ ကတုၤလၢနတဲ ဒ်သိးလၢဖးထိၣ်ဂ့ၤအိၣ်လီၤနီၤ, ကတုၤလၢဖးထိၣ်ဂ့ၤအိၣ်တဘျီညါန့ၣ်နီၤ တၢ်နါမုၢ်ပှၢ်တဒုန့ၣ်ဒုးနီၤ, မ့ၢ်အိၣ်ခိးထံးအိၣ်ခိးဘိဝဲလဲၣ် မ့မ့ၢ်တၢ်မံၤမံၤဒုးပှၤကစၢ်ဒုးနီၤ, အဝဲဟဲလိၣ်ဖျါထီၣ်ဝဲသးန့ၣ်နီၤ, အဝဲဟဲလိၣ်ဖျါထီၣ်ဝဲသးတဘျီညါန့ၣ်ဒုးနီၤ, ဒ်သိးလၢတၢ်သူတဒုန့ၣ်ဒီး ထံၣ်အီၤတဘျီညါဒုး ပျံၤဘၣ်အီၤဖုးဘၣ်အီၤနီၤ, ဟိးထီၣ်ဝဲဒၣ်ဒီးတၢ်သူတဒုဒီး က့ၤကံဝဲထံၣ်နတဲဒုးလီၤဘၣ်ပ့ၤယၤနီၤ, ပှၤနီၤ မ့မ့ၢ်လၢနတဲဒ်သိး ဒ်သိးလၢနတဲဖးထိၣ်ဂ့ၤအီၤန့ၣ် ဒီးအဝဲပျံၤတၢ်ဝဲဖုးဒီးယဲတၢ်ဒုး, ယမံလၢကီၤလၤဒ့နီၤ ယမံတဘၣ်ဘူၣ်လဲၣ်နၤတၢ်ဒုး, ယကဘၣ်ထီၣ်မံညီလၢသ့ၣ်ခံဂၤဒုးနီၤ, ပှၤဒ်သိးလၢဝဲတဲဝဲဒၣ်အသိးန့ၣ်ဒုး, အဝဲပျံၤတၢ်စ့ဒိၣ်ကါန့ၣ်ဒီး ဝဲထီၣ်ဒၣ်လၢနတဲသ့ၣ်ခံန့ၣ်နီၤ, ဝဲထီၣ်ဒၣ်လၢသ့ၣ်ခံန့ၣ်နီၤ ဝဲကွၢ်ကၠိဒၣ်လၢတၢ်ဖးလၢ်ဒုးနတဲဖးအံၤဖိညါအံၤနီၤ, ထံၣ်ညါန့ၣ်ဒုးနီၤ ပှၤနီၤ ကက့ၤလီၤဝဲဒၣ်နီၤ က့ၤလီၤဝဲဒၣ်တဘူၣ်ဘၣ်နီၤ, တၢ်ဒုးမၤဒီးကလဲၣ်နီၤ, ဝဲအိၣ်ခိးကနၣ်ဝဲဒၣ်ဖဲန့ၣ် တစ့ၢ်ဧါခံစ့ၢ်ဧါန့ၣ်ဒုး, ဝဲဆိကမိၣ်ဒၣ်လၢအတၢ်က့ၤလံဧါဒီး, ဝဲဆိကမိၣ်ဒၣ်လၢအတၢ်က့ၤလံဧါန့ၣ် ဒ်သိးလၢနတဲဒ်သိး ဖးထိၣ်ဂ့ၤအီၤန့ၣ်နီၤ အဝဲမံဝဲဒၣ်န့ၣ်, အဝဲမံမံမံအီၤန့ၣ်နီၤ ပှၤနီၤ, အဝဲဃၣ်ခိၣ်ဃၣ်ခံယါဒုးနီၤ အဝဲမံဃၣ်ခိၣ်ဃၣ်ခံနီၤ, ဝဲလီၤတဲာ်ညါလၢနတဲသ့ၣ်ခံန့ၣ်နီၤ, ဝဲလီၤတဲာ်ညါလၢသ့ၣ်ခံနီၤ အဘၣ်အူထီၣ်န့ၣ် အ့ဒီးကစၢ်ဒုးနီၤ ပှၤနီၤ ဝံဒိကံယါနီၤ, ကစၢ်ဒုးနီၣ်သးလံနီၤ နီၣ်သးန့ၣ် ခီၣ်ဆါဝဲတထံၣ်န့ၣ်ဒုးနီၤ, နတဘၣ်လိၣ်တဲလၢၤဘၣ်နီၤ တကၠိဖိဒုးဒ်သိးလၢနတဲ ပှၤကစၢ်မုၣ်ဒီးနီၤ ဟဲပၢၢ်ထီၣ်လံနီၤ, ပှၤကစၢ်မုၣ်န့ၣ် ဟဲပၢၢ်ထီၣ်ဝဲဒၣ်နီၤ ကွၢ်ဒၣ်လၢနတဲဖးထိၣ်ဂ့ၤန့ၣ်နီၤ, ကွၢ်လီၤဒၣ်ဖးထိၣ်ဂ့ၤန့ၣ် တထံၣ်ညါဒီးဖးထိၣ်ဂ့ၤဒုးပျံၤတၢ်ဖုးဒီးယါနီၤ, အဝဲဟံးထီၣ်ဝဲဒၣ်ဖးထိၣ်ဂ့ၤနီၤ အဝဲယီၤထီၣ်ဝဲဒၣ်န့ၣ်, အဝဲယီၤထီၣ်ဝဲဒၣ်ဝံၤတဘျီညါန့ၣ်နီၤ အဝဲဟးက့ၤယီၤဝဲဒၣ်လၢ ဘၣ်ဃးလၢနတဲ လၢပှၢ်ယိၤပူၤန့ၣ်နီၤ, ဟးက့ၤယီၤဝဲဒၣ်လၢပှၢ်ယိၤပူၤတဘျီညါန့ၣ် ဘၣ်ဃးလၢနတဲပှၤကစၢ်မုၣ်တဂၤန့ၣ်ဒုး အတၢ်တမၤတၢ်နီတမံၤယဲဘၣ်နီၤ မ့မ့ၢ်တၢ်မံၤဒုးနီၤ တၢ်အဲၣ်အီၤယဲနီၤ တထံၣ်ညါန့ၣ် အခီၣ်လၢအတၢ်ဆါတကပၤန့ၣ်ဒီး တၢ်နါမုၣ်ပှၢ်န့ၣ်နီၤ ပှၤကစၢ်မုၣ်တဂၤန့ၣ်ဒုး အတၢ်ယါဘျါန့ၢ်ကီးန့ၣ် တုၤလၢအတၢ်ဘျါတဘျီညါန့ၣ်ဝဲန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်နီၤ, ဝဲအိၣ်သ့ၣ်နီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ် ဒီးဝဲအိၣ်ဒၣ်လၢနတဲတၢ်ပျံၤတၢ်ဖုးပူၤလီၤနီၤ, တၢ်နါမုၣ်ပှၢ်န့ၣ်နီၤ တၢ်ဒုးအီၣ်တၢ်ဟီနီၤ မ့ၢ်ဖိထံဖိမ့ၢ်တအိၣ်ဘၣ်သ့ၣ်ဒုး တၢ်ဟ့ၣ်အီၤလၢဘၣ်ဃးလၢတၢ်သူတၢ်သၣ်န့ၣ် ဝဲအီၣ်ဝဲဒၣ်ယၤန့ၣ် အီၣ်ဒၣ်ဖဲန့ၣ်ဒုးဒီး ဒ်သိးလၢ တဲပှၤကစၢ်မုၣ်တၢ်နါမုၣ်တဒုန့ၣ်နီၤ, ဘၣ်ဒီးမ့ၢ်တၢ်မံၤဒီး အဝဲဒၢထီၣ်ယၤဒုးနီၤ, ဝဲဒၢထီၣ်ကၢန့ၣ်ဒုးနီၤ အဝဲအိၣ်ဝဲဒၣ်ဖဲန့ၣ်ဒုး တယံာ်တမီၢ်ဒုး အဖိဒုးအိၣ်ဒီးယဲနၤ, တၢ်လၢတဲအဖိအိၣ်သ့ၣ်ဒုးနီၤ အဖိဒုးနီၤ တလီၤပှၤကူပှၤကညီယဲဘၣ်လီၤ, အလီၤဝဲဒၣ်ဒ်သိးလၢနတဲအမိၢ်န့ၣ်နီၤ အဖိအိၣ်လီၤတဘျီညါန့ၣ် တထံၣ်ညါန့ၣ်ဒီး ဒ်သိးလၢဖးထိၣ်ဂ့ၤအီၤဒီး ပှၤကွၢ်ဒၣ်အ့ၣ်ဒီး ပှၤတဂၤဒီး ဖိအိၣ်လီၤဒီး လီၤဂာ်မးအမိၢ်တကျီၢ်ဃီ တလီၤဂာ်မးပှၤကူပှၤကညီမုာ်နၤတၢ်, မ့ၢ်လိၣ်ယဲကၢလဲၣ်နၤတၢ်, ပှၤတထံၣ်ညါန့ၣ် ဖးထိၣ်ဂ့ၤန့ၣ် သီတဘူၣ်သဲတဘူၣ်လၢၤဘၣ်နီၤ, မ့မ့ၢ်လၢနတဲ ဖးထိၣ်ဂ့ၤအပၢ်ဟီဒုးနီၤ တယာ်ဝဲတဘၣ်ဘၣ် တၢ်ဒုးမ့ၢ် အဖိခွါန့ၣ်နီၤ ဆိကမိၣ်ဒၣ်လၢအတၢ်လဲၤဖံးတၢ်လဲၤမၤတၢ်နီၤ လဲၤတုၤလၢအဂ့ၤလၢအဘၣ်ယဲလီၤနီၤ, တဆိကမိၣ်ဒၣ်လၢအဃၣ်ဃၢၤလီၤယဲဘၣ်နီၤ တပာ်သူၣ်တပာ်သးယဲဘၣ် ဒ်သိးလၢဖါတံၢ်တၢ်န့ၣ်ဟီဒုးနီၤ ပှၤအံၤ ဝဲဟးဃုဝဲနတဲဖးထိၣ်ဂ့ၤဒုးလဲၤလိာ်နၤနီၤ, အ့ၣ်ဟ့ဒီးတဲဝဲဒိၣ်ဖု, ဒီးပှၤတဂၤဒုးနီၤ အလဲၤဖျိးကျဲဖဲလဲၣ်တပၤလဲၣ်နၤဒီး ပဃုဒုးနီၤ ပဃုဘၣ်ဘၣ်လံ တၢ်ဒုးနီၤ ဝဲဃုဃုတၢ်ဒုးထီၣ်ဘးညီလၢ ဒီဒီနွံလံနီၤ, ထီၣ်ဘးလၢဒီဒီနွံတဘျီညါန့ၣ်နီၤ တၢ်ဒုးနီၤ ပှၤတဲဝဲဒိၣ်ဖုဧၢ ပမၤဘၣ်ပ့ၣ် ပမၤဘၣ်ကဲဘၣ်ကီလဲၣ်လဲၣ်နၤတဲဝဲ, တၢ်ဒုးနီၤ ပအဲၣ်ဒိးအီၣ်မ့ၤအီထံ ပတအီၣ်ဘၣ်မ့ၤအီဘၣ်ထံဘၣ်ဒုး ဒီဒီနွံလံတဲဝဲ, မ့တမံၤမ့တမံၤဒီး ပှၤတဲဝဲ ပကဘၣ်က့ၤဒီးလၢဒုးတဲဝဲ, မ့ၢ်တက့ၤဘၣ်ဒုး ပကဃုလဲၤလိာ်ပှၤတဂၤဒုးနီၤ ပဃုဒုးတဘၣ်ထီၣ်ထီၣ်ဘၣ်နီၤ, အၢဒီးတဲဝဲမ့ၢ်ဒီးယဲဒိၣ်ဖုတဲန့ၣ်, တထံၣ်ညါန့ၣ်နီၤ အဝဲတဲသးဒိၣ်ဖုတဆၢညါဒီးနီၤ အဝဲဃၣ်ခိၣ်န့ၣ်ဒုးဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါဒီး အဒိၣ်ဖုဒၣ်ဒုးသီၣ်တမုာ်သၢတမုာ်လၢၤဘၣ်နီၤ ပှၤဒၣ်ဘၣ်ကွၢ်လီၤဒီး နဘၣ်ဒီးယတၢ်မနုၤလဲၣ်နၤ ပှၤမုၢ်ပှၢ်တဲဝဲ, နသီၣ်တ ဒီးနဘၣ်ဒီးယတၢ်မနုၤလဲၣ်နၤ တဲဝဲပှၤဖုပှၢ်တဲဝဲ, နသီၣ်တမုာ်နသဲတမုာ်တဲဝဲတၢ်အံၤ ပှၤတဲဝဲ, တမိၣ်သးတဲလၢၤဘၣ် တဲဝဲပှၤမုၢ်ပှၢ်ဝဲနီၤ, တၢ်ပလဲၤဖံးပလဲၤမၤဒီး ဆိကမိၣ်သးလၢအဂ့ၢ်အကျိၤဒီး ကလဲၤဒၣ်ဝဲလၢဘျ့ဘျ့လၢစီစီဒီးနီၤ, အ့ဟ့ၣ်ဒီးလၢသတူၢ်ကလာ်ဒီးတၢ်ကဲထီၣ်သးလၢပှၢ်တဘ့ၣ်န့ၣ်အပူၤနီၤ, တၢ်တနၤန့ၣ်ဒီး ကလံၤဟဲအူဖးဆူၣ်န့ၣ်နီၤ ဝဲဒုးတဲတသ့တဲတဘၣ်ဘၣ်နီၤ ပဝဲဒၣ်ပလဲၤမၤတၢ် ပှၤကညီသ့ၣ်တဖၣ်န့ၣ်ဒီး ပဖျိးဝဲဒၣ်လၢအံၤတဂၤ လၢအံၤတဂၤဒီး ပဟးလူၤဃုလိာ်သးဒီးတဘၣ်လၢၤတဲဝဲ, မ့ၢ်ဘၣ်ဃးလၢနီၤ ယဖိဒိၣ်ခွါဖးထိၣ်ဂ့ၤတဂၤဒီးနီၤ, မ့ၢ်အသံဧါ မ့ၢ်အအိၣ်ဧါဒီးနီၤ တဲလီၤတံၢ်မးတဘၣ်ဒီး တဲဝဲ ပဃုဒီး ပဃုဒုးလဲၤလိၤလံတဲဝဲ, ဃုဒုးဃုတဘၣ်ဒံးဘၣ် ဒီးယဲဒၣ်ဒုးယကလဲၤညီလၢအပၢ်အိၣ်န့ၣ်ဒုးဒီး ယလဲၤဒုးတဘူးဒံးယဲဘၣ်တဲဝဲ, ခဲကီးဒီးအပၢ်ဒီးကသူၣ်ဘၣ်ဒိကသးဘၣ်ဒိဘၣ်ဖုးနီၤ ပှၤနီၤ ထံၣ်ညါဝဲဒီးဖါတံၢ်အီၤန့ၣ် အဝဲတဲပၠးဝဲဒၣ်အမါလၢတၢ်ဂ့ၢ်တၢ်ကျိၤဒုးယါန့ၣ်, တဲပၠးဝဲဒၣ်ဝံၤတဘျီညါန့ၣ်နီၤ မ့မ့ၢ်ဒ်သိးလၢ တဲဖးထိၣ်ဂ့ၤအီၤန့ၣ်ဒီး အဝဲအိၣ်ဒၣ်ဒီး တဲဒီးပှၤကစၢ်မုၣ်တဂၤန့ၣ်ဖဲန့ၣ်နီၤ, အိၣ်ဝဲဒၣ်ဖဲန့ၣ်နီၤ တထံၣ်ညါန့ၣ် မ့မ့ၢ်ဒ်သိးလၢပှၤကစၢ်မုၣ်တဂၤဒီးအဖိခွါန့ၣ်နီၤ, တၢ်ဒိၣ်ထီၣ်ညီနတဲတစဲးဖိတစဲးဖိလံယဲနီၤ, တုၤလၢနတဲတၢ်ဒိၣ်ထီၣ်တဘျီညါန့ၣ်ဒုး အဝဲဂဲၤလိာ်ကွဲဒၣ်ဒီး နတဲဖးထိၣ်ဂ့ၤန့ၣ်နီၤ, ဖးထိၣ်ဂ့ၤန့ၣ်ဒီးတၢ်ဂဲၤလိာ်ကွဲအီၤနီၤ, ပှၤမ့မ့ၢ်လၢဖးထိၣ်ဂ့ၤအီၤန့ၣ်နီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ်အသီအါယါန့ၣ်နီၤ နဘၣ်လိၣ်တဲဝဲလဲၣ်နီၤ, လီၤမုၢ်လီၤဃဲၤနီၤ အိၣ်တ့ၢ်ဂ့ၤလၢ နတဲအဃံဒၣ်ဘ့ၣ်လီၤနီၤ, တၢ်အိၣ်ဒီးတဲပှၤကစၢ်မုၣ်သ့ၣ်နီၤ, ပှၤကစၢ်မုၣ်န့ၣ် တဟ့ၣ်အီၤလၢတၢ်ဂုၤလၢတၢ်ဂၤဧါနီၤ, ဟ့ၣ်အီၤဝဲဒၣ်လၢ နတဲဘၣ်ဃးလၢတၢ်သူတၢ်သၣ်နီၤ, တၢ်သူတၢ်သၣ်ဒုး နအီၣ်ကိးမုၢ်နံၤကိးမုၢ်ဂီၤနီၤ, နအီၣ်ကန့ၣ်ဒုး ယံာ်ထီၣ်ယံာ်ထီၣ်ဒုး နမၤပ့ၢ်တဝံၤလံနီၤ, ဝဲမၤတပ့ၢ်မၤတကဲတဝဲန့ၣ်နီၤ, ပှၤတၢ်ဒုး အခီၣ်ဆါန့ၣ်ဒုး အတၢ်ဘျါနီၤ ဘျါတအဲၣ်ဂ့ၤဒိၣ်ဒိၣ်အံၤဒံးဘၣ်, ကစံၣ်ဖျိးဒီးစံၣ်ဖျိးဝဲတသ့ဒံးယဲဘၣ်နီၤ, ပှၤတထံၣ်ညါန့ၣ် ဝဲတူၢ်နးလိာ်သးဖဲန့ၣ်ဒုးကအိၣ်ဒီးညီတနွံဖိခံနွံဖိယဲနီၤ, ဖဲတၢ်တနွံဖိခံနွံဖိန့ၣ်ဘၣ်န့ၣ် ဒ်သိးလၢတၢ်နါမုၢ်ပှၢ်န့ၣ် ဒုးဘၣ်ဒီး ကလဲၤဃုအီၣ်အဆူးအဆၣ်ယဲဒုးနီၤ, ကလဲၤဃုအီၣ်အဆူးအဆၣ်န့ၣ်ဒီး ဝဲပာ်တ့ၢ်ဝဲဒၣ်အဖိန့ၣ်ဒီး တဲဖးထိၣ်ဂ့ၤန့ၣ်နီၤ, ဝဲပာ်တ့ၢ်ဝဲဒၣ်ဖဲန့ၣ်ဒုးခံဂၤနီၤ, ပှၤမ့မ့ၢ်လၢဖးထိၣ်ဂ့ၤအီၤဒုးနီၤ, တၢ်ကူၣ်ထီၣ်လံနီၤ, တထံၣ်ညါန့ၣ်ဒုး တၢ်ကူၣ်ထီၣ်ဒီးပှၤတဲဝဲ ယမ့ၢ်တလဲၤဘၣ်ဒုးနီၤ တၢ်ဒုးတသ့လၢၤဘၣ်နီၤ, ယမ့ၢ်တက့ၤဘၣ်ဒုး, ယမ့ၢ်တက့ၤဘၣ်ဒုးတသ့လၢၤဘၣ်ဒီး ယအိၣ်ဖဲန့ၣ်နီၤ, ယအီၣ်ဘၣ်ယအီဘၣ်ဒီးနီၤ, တဘျဲအီၣ်တဘျဲအီယဲဘၣ်ဒီး တကူတလၢယဲဘၣ်, မ့ၤဖိထံဖိဒီးတအီၣ်ဘၣ်ယဲဘၣ်, တၢ်မၤတခိၣ်ဒုးယမၤတပ့ၢ်လၢၤဘၣ်, တဲဝဲယကဘၣ်က့ၤလီၤနီၤ. ပှၤနီၤ တထံၣ်ညါန့ၣ်တုၤလၢနတဲ တၢ်ဒ်သိးပှၤကစၢ်မုၣ်နီၤ အဖိန့ၣ်မံကမၣ်သးတဘျီညါဒီး ဖးထိၣ်ဂ့ၤနီၤ လၢတၢ်ပျံၤတၢ်ဖုးအပူၤန့ၣ်ဒုးနီၤ, အဝဲကရီဟးထီၣ်ကွံာ်ဝဲဒၣ်ယဲလီၤနီၤ. အဝဲကရီဟးထီၣ်ကွံာ်တဘျီညါန့ၣ်နီၤ အဝဲဟးက့ၤလံနီၤ. အဝဲဟးက့ၤခီခီနီၤ ဟးက့ၤဃုပယီၤဒီးကျဲခီခီနီၤ မ့ၢ်ကဘၣ်က့ၤဖဲလဲၣ်ဘိဖီလာ်ဘိနီၤ ကစၢ်ဒုးတယာ်တဘၣ်ဘၣ်နီၤ. မ့ၢ်ထံၣ်ကျဲတဘိဘိန့ၣ်နီၤ ဖးထိၣ်ဂ့ၤလၢပီၤညီဒဲကတၢၢ်ကျးန့ၣ်ဝံၤလီၤနီၤ. ပှၤတထံၣ်ညါန့ၣ်နီၤ အဝဲဟးပျးဒၣ်ကါကျဲန့ၣ်ဒီး တတိ အဝဲဟးဒၣ်လၢပှၢ်တဘ့ၣ်နၢ်ပူၤနီၤ တတိကိၢ်ဒီးနတဲဒၣ်တဘူးတကိးလၢဟဲမၤတၢ်တကိးသ့ၣ်တဖၣ်န့ၣ်ဒုးနတဲနီတဂၤယဲဘၣ်နီၤ. အဝဲဟးလၢနတဲလၢကစၢ်ကျီၤကျါတဂၤန့ၣ်လီၤ. လၢမုၢ်ဘၣ်လီၤတဘျီညါန့ၣ်နီၤ ဒ်သိးလၢ တဲပှၤကစၢ်မုၣ်နၤဒုး အဝဲဟးက့ၤလံ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲလၢအဒၢးန့ၣ် တုၤလၢအဝဲဟးက့ၤတုၤဝဲဒၣ်လၢနတဲအတၢ်လီၢ်တၢ်ကျဲန့ၣ် တုၤလၢအဝဲဟးက့ၤတုၤဝဲဒၣ်လၢအတၢ်လီၢ်တၢ်ကျဲတဘျီညါန့ၣ်နီၤ ပှၤနီၤ အဝဲကွၢ်လီၤဒၣ်ဒီး အ့ဟ့ဒီး အိၣ်တ့ၢ်က့ၤဒီးအဖိတဂၤဒီး ဒ်သိးလၢ နတဲဒ်သိးဖးထိၣ်ဂ့ၤအီၤ နမ့ၢ်လဲၤဖဲလဲၣ်က့ၤဖဲလဲၣ်နီၤ အဝဲတသ့ၣ်ညါဝဲဒၣ်ယဲဘၣ် ပှၤတထံၣ်ညါန့ၣ်ကဲ တၢ်ဒုးနီၤ ယကဘၣ်လဲၤဃုအီၤပှၤနၤဒုးနီၤ တထံၣ်ညါန့ၣ် တၢ်နါမုၢ်ပှၢ်ဒီးပစံၣ်လီၤဒီးပလဲၤဃုအီၤယဲလီၤနီၤ. ဟးဃု ဟးဃုနီၤ ဃုဃုဝဲဒၣ်န့ၣ်ဒီးပှၤအံၤ ဒီးမ့ၢ်အတၢ်လဲၤတၢ်က့ၤဖဲလဲၣ်တပၤလဲၣ်ဒုးနီၤ ဝဲတယာ်ဝဲဒၣ်ဒုးတဘၣ်ယဲဘၣ်တၢ်နီၤ. ဝဲဃုဃုဃုနီၤ ပှၤအံၤ တၢ်ဒုးဃုဝဲဒၣ်ဒုးတဘၣ်လၢၤဘၣ်. ဝဲတဲထီၣ်ဝဲဒၣ် တၢ်ဘၣ်ဒီးပှၤကညီအံၤနီၤ တၢ်ပှၤကညီဒုးဒီး ဒ်သိးလၢနတဲပှၤကစၢ်ဒုးနီၤ ကအိၣ်ဃူကအိၣ်ဖိးယါဒုးဘၣ်ဒီးဒုးတသ့ဘၣ် တဲဝဲကအိၣ်ဃူကအိၣ်ဖိးဒုးတန့ၢ်ဘၣ်ဒီး ပှၤတထံၣ်ညါန့ၣ်ဝဲန့ၣ် မ့မ့ၢ်လၢနတဲ ဖးထိၣ်ဂ့ၤအီၤန့ၣ် ကစၢ်န့ၣ်နီၤ ကရီတက့ၤ ကရီတက့ၤယဲလီၤနီၤ. အဝဲက့ၤက့ၤဒၣ်န့ၣ်နီၤ အဝဲကွၢ်နီၣ်တၢ်လီၢ်တၢ်ကျဲတဘၣ်ဒီးညီတဲကယီကယီဖိလံနီၤ. တုၤလၢအဝဲကွၢ်နီၣ်ဘၣ်ဝဲတဘျီညါန့ၣ်ဒီး အဝဲစဲးက့ၤဒီးလံ. အဝဲက့ၤက့ၤက့ၤတၢ်ဒုးအါ တဲဝဲကျဲတဘိလီၤ. တထံၣ်ညါဒီးတဲဝဲဒုးသးကဖျိးလီၤနီၤ. အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုတကပၤန့ၣ် ဒ်သိးလၢတဲဖးထိၣ်ဂ့ၤန့ၣ်နီၤ အဝဲဟးက့ၤတုၤဒၣ်လၢအပၢ်အိၣ်န့ၣ်နီၤ. တုၤလၢအဝဲဟးက့ၤတုၤဒၣ်လၢအပၢ်အိၣ်တဘျီညါန့ၣ် ဒီးအပၢ်တဲအီၤဒီး တမ့ၢ်ဘၣ်အံၤနီၤ တဲဝဲဖိခွါ ဒီးနလဲၤဖံး ဒီးတဲဝဲနလဲၤဖံး နလဲၤမၤတၢ်ဒီးနဟးက့ၤပၢၢ်ထီၣ်ဒီးခီလီၤလီၤတဲဝဲ. အၢ ပၢ်ဧၢနီၤ မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒုးနီၤ သးကတဲပၠးနၤ ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤတဲဝဲ. ပှၤတဒံးဘၣ်ဂၤဘၣ်နီၤ ဖဲလၢပလဲၤဃုဖံးလဲၤဃုမၤတဲဆၢကတီၢ်န့ၣ်နီၤ ဖဲလၢပလဲၤဃုဖံးလဲၤဃုမၤဆၢကတီၢ်န့ၣ် ဒ်သိးလၢပှၤဖးဒိၣ်တဘ့ၣ်န့ၣ်အပူၤနီၤ ဘၣ်ဒီးဒုး ကဘၣ်မ့ၢ်ဒ်သိးလၢပှၤဆူးပှၤကိးယဲလီၤနီၤ. ကဘၣ်မ့ၢ်ဒ်သိးလၢပှၤဆူးပှၤကိးအခိၣ်ဃိန့ၣ်ဒီး ပှၤတၢ်ကဲထီၣ်သးဒီးပှၤန့ၣ်ဒီး ကလံၤဟဲဒၣ်လၢ မုၢ်နၤခီ 12 နၣ်ရံၣ်နီၤ ဖးဖီမုၢ်တကွၢ်မုၢ်န့ၣ်နီၤ တထံၣ်ညါန့ၣ် ကလံၤဟဲပူၤဖျဲးဝဲဒ်န့ၣ်နီၤ ကလံၤဟဲပူၤဖျဲးဝဲတထံၣ်န့ၣ်နီၤ ပှၤကလံၤဒိၣ်အူညီပှၤဒီးပဖျိးညီလ့တဂၤလ့တဂၤဒီး အ့ဟ့နီၤ တထံၣ်ညါန့ၣ် ပဟးလူၤဃုကိးလီၤက့ၤသးဒ်န့ၣ် ပတထံၣ်လိာ်သးဘၣ်နီၤ ပထွဲနတဲတဂၤတပူၤ တဂၤတကျးနီၤ ပမၤယါန့ၣ်နီၤ တဲဝဲ ဖးထိၣ်ဂ့ၤအီၤန့ၣ်နီၤ အဝဲမံဝဲဒၣ်န့ၣ် အဝဲမံ မံမံအီၤန့ၣ်နီၤ ပှၤနီၤ အဝဲဃၣ်ခိၣ်ဃၣ်ခံယါဒုးနီၤ အဝဲမံဃၣ်ခိၣ်ဃၣ်ခံနီၤ ဝဲလီၤတဲာ်ညါလၢနတဲသ့ၣ်ခံန့ၣ်နီၤ ဝဲလီၤတဲာ်ညါလၢသ့ၣ်ခံနီၤ အဘၣ်အူထီၣ်န့ၣ် အ့ဒီးကစၢ်ဒုးနီၤ ပှၤနီၤ ဝံဒိကံယါနီၤ ကစၢ်ဒုးနီၣ်သးလံနီၤ နီၣ်သးန့ၣ် ခီၣ်ဆါဝဲတထံၣ်န့ၣ်ဒုးနီၤ နတဘၣ်လိၣ်တဲလၢၤဘၣ်နီၤ တကၠိဖိဒုးဒ်သိးလၢ နတဲ ပှၤကစၢ်မုၣ်ဒီးနီၤ ဟဲပၢၢ်ထီၣ်ဒီးလံနီၤ ပှၤကစၢ်မုၣ်န့ၣ် ဟဲပၢၢ်ထီၣ်ဝဲဒၣ်န့ၣ်နီၤ ကွၢ်ဒၣ်လၢ နတဲဖးထိၣ်ဂ့ၤန့ၣ်နီၤ ကွၢ်လီၤဒၣ်ဖးထိၣ်ဂ့ၤန့ၣ် တထံၣ်ညါဒီးဖးထိၣ်ဂ့ၤဒုးပျံၤတၢ်ဖုးဒီးယါနီၤ အဝဲဟံးထီၣ်ဝဲဒၣ်ဖးထိၣ်ဂ့ၤန့ၣ်နီၤ အဝဲယီၤထီၣ်ဝဲဒၣ်န့ၣ် အဝဲယီၤထီၣ်ဝဲဒၣ်ဝံၤတဘျီညါန့ၣ်နီၤ အဝဲဟးက့ၤယီၤဝဲဒၣ်လၢ ဘၣ်ဃးလၢနတဲ လၢပှၢ်ယိၤပူၤန့ၣ်နီၤ ဟးက့ၤယီၤဝဲဒၣ်လၢပှၢ်ယိၤပူၤတဘျီညါန့ၣ် ဘၣ်ဃးလၢနတဲပှၤကစၢ်မုၣ်တဂၤန့ၣ်ဒုး အတၢ်တမၤတၢ်နီတမံၤယဲဘၣ်နီၤ မ့ၢ်တၢ်မံၤဒုးနီၤ တၢ်အဲၣ်အီၤယဲနီၤ တထံၣ်ညါန့ၣ် အခီၣ်လၢအတၢ်ဆါတကပၤန့ၣ်ဒီး တၢ်နါမုၣ်ပှၢ်န့ၣ်နီၤ ပှၤကစၢ်မုၣ်တဂၤန့ၣ်ဒုး အတၢ်ယါဘျါန့ၢ်ကီးန့ၣ် တုၤလၢအတၢ်ဘျါတဘျီညါန့ၣ်ဝဲန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်နီၤ ဝဲအိၣ်သ့ၣ်နီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ် ဒီးဝဲအိၣ်ဒၣ်လၢနတဲတၢ်ပျံၤတၢ်ဖုးပူၤလီၤနီၤ တၢ်နါမုၣ်ပှၢ်န့ၣ်နီၤ တၢ်ဒုးအီၣ်တၢ်ဟီနီၤ မ့ၢ်ဖိထံဖိမ့ၢ်တအိၣ်ဘၣ်သ့ၣ်ဒုး တၢ်ဟ့ၣ်အီၤလၢဘၣ်ဃးလၢတၢ်သူတၢ်သၣ်န့ၣ် ဝဲအီၣ်ဝဲဒၣ်ယၤန့ၣ် အီၣ်ဝဲဒၣ်ဖဲန့ၣ်ဒုးဒီး ဒ်သိးလၢ တဲပှၤကစၢ်မုၣ်တၢ်နါမုၣ်တဒုန့ၣ်နီၤ မ့ၢ်ဒီးမ့ၢ်တၢ်မံၤဒီးအဝဲဒၢးထီၣ်ယၤဒုးနီၤ ဝဲဒၢထီၣ်ကၢ်န့ၣ်ဒုးနီၤ ဝဲအိၣ်ဝဲဒၣ်ဖဲန့ၣ်ဒုးတယံာ်တမီၢ်ဒုး အဖိဒုးအိၣ်ထီၣ်ယဲနၤ, တၢ်လၢအဖိအိၣ်သ့ၣ်ဒုးနီၤ အဖိဒုးနီၤ တလီၤပှၤကူပှၤကညီယဲဘၣ်လီၤ, အလီၤဝဲဒၣ်ဒ်သိးလၢနတဲအဘိန့ၣ်နီၤ အဖိအိၣ်လီၤတဘျီညါန့ၣ် တထံၣ်ညါန့ၣ်ဒီး ဒ်သိးလၢဖးထိၣ်ဂ့ၤအီၤဝဲကွၢ်ဒၣ်အံၤဒီး ပှၤတဂၤဒီးဖိအိၣ်လီၤဒီးလီၤဂာ်မးမိၢ်တကျီၢ်ဃီ တလီၤဂာ်မးပှၤကူပှၤကညီမုာ်နၤတၢ်, မ့ၢ်လိၣ်ယဲၢ်ကၢ်လဲၣ်နၤတၢ်, ပှၤတထံၣ်ညါန့ၣ် ဖးထိၣ်ဂ့ၤန့ၣ် သီတဘူၣ်သဲတဘူၣ်လၢၤဘၣ်နီၤ, မ့မ့ၢ်လၢနတဲ ဖးထိၣ်ဂ့ၤအပၢ်ဟီန့ၣ်နီၤ တယာ်ဝဲတဘၣ်ဘၣ် တၢ်ဒုးမ့ၢ် အဖိခွါန့ၣ်နီၤ ဆိကမိၣ်ဒၣ်လၢအတၢ်လဲၤဖံးတၢ်လဲၤမၤတၢ်နီၤ လဲၤတုၤလၢအဂ့ၤလၢအဘၣ်ယဲလီၤနီၤ, တဆိကမိၣ်ဒၣ်လၢအဃၣ်ဃၢၤလီၤယဲဘၣ်နီၤ တပာ်သူၣ်တပာ်သးယဲဘၣ် ဒ်သိးလၢဖါတံၢ်တဂၤန့ၣ်ဟီဒီးနီၤ ပှၤအံၤ ဝဲဟးဃုဝဲတဲဖးထိၣ်ဂ့ၤဒုးလဲၤလိာ်နၤနီၤ, အ့ဟ့ဒီးတဲဝဲဒိၣ်ဖု, ဒီးပှၤတဂၤဒုးနီၤ အလဲၤဖျိးကျဲဖဲလဲၣ်တပၤလဲၣ်နၤဒီး ပဃုဒုးနီၤ ပဃုဘၣ်ဘၣ်လံ တၢ်ဒုးနီၤ ဝဲဃုဃုတၢ်ဒုးထီၣ်ဘးညီလၢ ဒီဒီနွံလံနီၤ, ထီၣ်ဘးလၢဒီဒီနွံတဘျီညါန့ၣ်နီၤ တၢ်ဒုးနီၤ ပှၤတဲဝဲဒိၣ်ဖုဧၢ, ပမၤဘၣ်ပ့ၣ်ပမၤဘၣ်ကဲဘၣ်ကီလဲၣ်လဲၣ်နၤတဲဝဲ, တၢ်ဒုးနီၤ ပအဲၣ်ဒိးအီၣ်မ့ၤအီထံ ပတအီၣ်ဘၣ်မ့ၤအီဘၣ်ထံဘၣ်ဒုး ဒီဒီနွံလံတဲဝဲ, မ့တမံၤမ့တမံၤနီၤ ပှၤတဲဝဲ ပကဘၣ်က့ၤဒီးလၢဒုးတဲဝဲ, မ့ၢ်တက့ၤဘၣ်ဒုး ပကဃုလဲၤလိာ်ပှၤတဂၤဒုးနီၤ ပဃုဒုးတဘၣ်ထီၣ်ထီၣ်ဘၣ်နီၤ, အၢဒီးတဲဝဲမ့ၢ်ဒီးယဲဒိၣ်ဖုတဲန့ၣ်, တထံၣ်ညါန့ၣ် ဝဲတဲသးဒိၣ်ဖုတဆၢညါဒီးနီၤ, အဝဲဃၣ်ခိၣ်န့ၣ်ဒုးဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါဒီး အဒိၣ်ဖုတဂၤဒုးသီၣ်တမုာ်သၢတမုာ်လၢၤဘၣ်နီၤ ပှၤဒီးအဘၣ်ကွၢ်လီၤဒီး ဒီးနဘၣ်ဒီးယတၢ်မနုၤလဲၣ်နီၤ တဲဝဲပှၤဖုပှၢ်တဲဝဲ, နသီၣ်တမုာ်နသဲတမုာ်တဲဝဲတၢ်အံၤ ပှၤတဲဝဲ, တမိၣ်သးတဲလၢၤဘၣ် တဲဝဲပှၤမုၣ်ပှၢ်ဝဲနီၤ, တၢ်ပလဲၤဖံးပလဲၤမၤဒီး ဆိကမိၣ်သးလၢအဂ့ၢ်အကျိၤဒီး ကလဲၤဝဲ ကလဲၤဒၣ်ဝဲလၢဘျ့ဘျ့လၢစီစီဒီးနီၤ, အ့ဟ့ၣ်ဒီးလၢသတူၢ်ကလာ်ဒီးတၢ်ကဲထီၣ်သးလၢပှၢ်တဘ့ၣ်န့ၣ်အပူၤနီၤ, တၢ်တနၤန့ၣ်ဒီး ကလံၤဟဲအူဖးဆူၣ်န့ၣ်နီၤ ဝဲဒုးတဲတသ့တဲတဘၣ်ဘၣ်နီၤ ပဝဲဒၣ်ပလဲၤမၤတၢ် ပှၤကညီသ့ၣ်တဖၣ်န့ၣ်ဒီး ပဖျိးဝဲဒၣ်လၢအံၤတဂၤ လၢအံၤတဂၤဒီး ပဟးလူၤဃုလိာ်သးဒီးတဘၣ်လၢၤတဲဝဲ, မ့ၢ်ဘၣ်ဃးလၢ ယဖိဒိၣ်ခွါဖးထိၣ်ဂ့ၤတဂၤဒီးနီၤ, မ့ၢ်အသံဧါ မ့ၢ်အအိၣ်ဧါဒီးနီၤ တဲလီၤတံၢ်မးတဘၣ်ဒီးတဲဝဲ ကလံၤအူအီၤန့ၣ်ဒီး ပဖျိးညီတဲတဂၤတပူၤတဂၤတပူၤဒီးနီၤ ပတတိၢ်လိာ်သးဒံးဘၣ် ဒီးဒ်သိးလၢယဖါတံၢ်တဂၤန့ၣ် ဒုးမ့ၢ်ဝဲဟးက့ၤတုၤလၢအပၢ်တဲဝဲ, ဒီးသ့ၣ်ညါဝဲလဲၣ်နၤတဲဝဲ ဖိခွါထိၣ်ဂ့ၤ ဒီးပၢ်ဒီးတလဲၤလီၤလၢဒူပူၤတဝီပူၤနီတဘျီ, ဒီးပၢ်ဒီးတဲဝဲမ့တမံၤမ့တမံၤဒီးနီၤ ယကအိၣ်ဘှံးအိၣ်သါဆူနီတဖျၢၣ်ဖိတဲဝဲ, ဒီးယကလဲၤလီၤဟးညီလၢယဖါတံၢ်တဂၤန့ၣ် အအိၣ်ထံနီၤ, ဝဲအိၣ်ဘှံးအိၣ်သါညီဖဲန့ၣ်ဒုးတစ့ၢ်ဖိယဲနီၤ အိၣ်ဘှံးအိၣ်သါဝံၤတဘျီညါန့ၣ်ဒီး အဝဲလဲၤလီၤဒၣ်လၢဖါတံၢ်တဂၤန့ၣ်ဝဲန့ၣ်နီၤ ဝဲလဲၤကိးဝဲ ဝဲဖါတံၢ် ဝဲဖါတံၢ်, ပှၤဖါတံၢ်ကနၣ်ဝဲအ့ၣ်ဟ့ၣ်ဒီး ပှၤကိးယၤသီၣ်တဂၤဒုးကလုၢ်လီၤဂာ်မးလၢ နတဲဖးထိၣ်ဂ့ၤလဲၣ်နီၤ, ဝဲဟဲထီၣ်ကွၢ်ဒၣ်န့ၣ်နီၤ ဝဲဟဲထီၣ်ကွၢ်ဒီးမ့ၢ်ညီဒီးပှၤတၢၢ်ဒီး အ့ၣ်ဟ့ၣ်ဒီးတဲဝဲဖိဒိၣ်, ဒီးဖိဒိၣ်ဒီးအ့ၣ် ဒီးနတၢ်ဒုးနလဲၤအူဖျိးညီတုၤဖိလီၤနၤန့ၣ်, ဒီးသ့ၣ်ညါလၢၤဘၣ် ဖါတံၢ်ဧၢနီၤ ယဲဒၣ်ဒီးယလဲၤတိၤမးဒီးပှၤကစၢ်မုၢ်နၤဒီး ယအိၣ်မးဖဲန့ၣ်ဒီး ပှၤန့ၢ်ညီတဘျုးနွံတဘျုးလါအံၤမးတဲဝဲ, ဒီးနလဲၤတိၤလိာ်သးဒီးကလဲၣ် တဲမးတဘၣ်လၢၤဘၣ်တဲဝဲဖါတံၢ်ဧၢနီၤ, ဒီးလၢသုဝဲဒုးမးသုလဲၤဖျိးကျဲကလဲၣ်တဲဝဲ, တၢ်ဒုးဖျိးညီဂၤပူၤဂၤပူၤဒီးတတိၤညီလိာ်သးဒ်နီၤ တယာ်က့ၤတၢ်ခိၣ်တၢ်ခံတဘၣ်လၢၤယဒီးနီၤ, ဒီးတဲဝဲဖါတံၢ်တယာ်တဘၣ်လၢၤဘၣ်ဒီးတဲဝဲတၢ်တခါအံၤနီၤ, ဒီးဖါတံၢ်ဝဲဒီးဖါတံၢ်ဟးက့ၤန့ၢ်တဘျုးနံၤတဘျုးသီလံမး, ဒီးယဲဒၣ်ဖါတံၢ်ယဟးက့ၤတုၤဖဲနတဲတနံၤညါအံၤလဲၣ်တဲဝဲ ပှၤတမ့ၢ်ဘၣ် တဲဝဲဖိဒိၣ်ထိၣ်ဂ့ၤ ဖါတံၢ်ဒုးလူၤဃုနၤတပှၢ်လီၤနီၤ, ဖါတံၢ်ဒုးလူၤဃုနၤန့ၣ် ဒီးဖါတံၢ်ဒုးဃုထီၣ်ဘးညီလၢနတဲဒီဒီနွံယဲနီၤ, ဖါတံၢ်ဃုနၤထီၣ်ဘးလၢဒီဒီနွံဝဲန့ၣ် ဒီးဖါတံၢ်ဒုးဃုနၤတဘၣ်လၢၤဒီးတဲဝဲ, ဖါတံၢ်ဃုနၤတဘၣ်လီၤတဘျီညါန့ၣ် ဒီးဖါတံၢ်ဒီးကစၢ်ဒုး လီၤဘဲထီၣ်လံနီၤ တၢ်အသီအါယၤန့ၣ်တဲဝဲ, လီၤဘဲထီၣ်တဘျီညါန့ၣ် ဒီးဖါတံၢ်ဒုးနီၤ ပှၤဃုနၤတကဲလၢၤဘၣ် ဒီးဖါတံၢ်ဒုးနီၤ ဝဲဟးက့ၤဝဲဒၣ်လီၤတဲဝဲ, ဘၣ်နီတမံၤဘၣ် တဲဝဲဖါတံၢ်ဧၢ ယၤဒ်ယဟးက့ၤ ယဟးက့ၤဘၣ်ဒၣ်က့ၤလၢ ဂ့ၤဂ့ၤဘၣ်ဘၣ်လီၤမး တၢ်မ့ၢ်တၢ်ယအိၣ်ဖဲန့ၣ်ဒုးနီၤ ဒ်သိးနတဲန့ၣ်လီၤ, ယတအီၣ်ဘၣ်မ့ၤ ယတအီၣ်ဘၣ်ထံယၤတဲဝဲ ယအီၣ်ဘၣ်ဒ်လၢတၢ်သူတၢ်သၣ်နီၤ ပှၤအံၤ တၢ်သူတၢ်သၣ်ဒုးတဲဝဲဖါတံၢ် နအီၣ်ကိးမုၢ်နံၤကိးမုၢ်နံၤဟီဒီး ပှၤမၤက့ၤတကဲတကီလၢၤယဲဒီးတဲဝဲ, ဒီးကန့ၣ်ဒီးတဲဝဲဖါတံၢ်ဧၢနီၤ မ့ၢ်ဘၣ်ဃးလၢတၢ်တလိၣ်န့ၣ်ဒုး လၢခံလၢလာ်ဒုး နမ့ၢ်ကွဲးယၤလဲၤမၤတၢ်လဲၤကျဲဖဲတၢ်တဘိန့ၣ်ဒုးနီၤ လံတက့ၤတဲဝဲ ယတလဲၤလၢၤဘၣ်နီၤ မ့ၢ်ဘၣ်ဃးလၢတၢ်လီၢ်တလိၣ်န့ၣ်ဒီး ပှၤပှၢ်တဘ့ၣ်န့ၣ်ဒုး တၢ်လီၢ်ဆူၣ်ဒီးတဲဝဲ, အ့ၣ်ဟ့ၣ်ဒီးပတသ့ၣ်ညါဒီးနီၤ, အဃိဒီးတဲဝဲ ဖိဒိၣ်နတဲန့ၣ်ဒုးဖးဘၣ်ညါတဲဝဲ, ဒီးယဲဒၣ်ဒုး ယတဟးကးဒီးပၠးလၢပှၤသူၣ်က့ပှၤသးပှၢ်လၢညါယဲၢ်ဘၣ်နၤနီၤ. ပှၤတဲဝဲ ခဲမုၢ်ဆ့ၣ်မး ယကလဲၤညီလၢဘၣ်ဃးလၢဖုဒီးန့ၣ်အိၣ်ထံၣ်နီၤ, ယကမၢတဲပၠးယၤဘၣ်ဃးလၢ နတဲတၢ်ဂ့ၢ်တၢ်ကျိၤဒံး, ဒီးဖါတံၢ်ဒီးနမ့ၢ်လဲၤဒုးတဲဝဲ ယကလဲၤပၠးနခံယဲၢ်, အၢဒုး မ့တမံၤမ့တမံၤဒီး နဟဲဖီကၠိဘၣ်ဃးလၢ ကဲဒၣ်ဖါတံၢ်ဒုး ကဲဒၣ်လၢဂီၤန့ၣ်ဒုးတဲဝဲ လၢဂီၤမးတဲဝဲ ဖါတံၢ်ဧၢ ဒီးယဟဲကၠိနၤ, တထံၣ်ညါန့ၣ် တဲဝဲဒၣ်ဖါတံၢ်န့ၣ် ကဲ ဖါတံၢ်ဧၢ ဒီးယကက့ၤလီၤတဲဝဲ, ဝဲဃၣ်ခိၣ်န့ၣ်ဒီး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး ဝဲဟးက့ၤတုၤလၢနတဲလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ် ဒီးပၢ်ကးဒီးဖဲလဲၣ်နီၤဖိခွါ, နလဲၤကွၢ်ကၠူၣ်ဒီးဖါတံၢ်ဒုး အဝဲဟးက့ၤတုၤလံဧါဒီး, အလါတဲဝဲ ပၢ်ဧၢ ယဖါတံၢ်ဒုးမၤလၢယမဲာ်ညါန့ၣ်တဲဝဲ အၢ ဒီးတဲဝဲ ဟးက့ၤတုၤလၢနမဲာ်ညါဒီး ဝဲတဟဲထီၣ်တဲကျၢၤမ့ၢ်တၢ်နီတမံၤဝဲ, ကစၢ်ဒုးနီၤ ကလီၤဘှံးလီၤတီၤယၤဒီး တဲဝဲ ပၢ်ကစၢ်ဒုးဟဲထီၣ်တချုးတဒါယဲၢ်ဘၣ်တဲဝဲ, ဒီးမ့ၢ်တဲဝဲမ့မ့ၢ်ကၢ်ဒုးနီၤ တဘၣ်နီတမံၤဘၣ်နီၤ, ပှၤတထံၣ်ညါန့ၣ်ဒုးလၢမုၢ်ဆ့ၣ်ထီၣ်ဒီးတဂီၤနီၤ, ဖးထိၣ်ဂ့ၤန့ၣ် တဲဝဲဒၣ်ပၢ်န့ၣ် ပၢ်ဧၢ ယကလီၤလၢဖါတံၢ်တဂၤန့ၣ်အိၣ်တဘျီဒီး, အဝဲကလဲၤဟးလၢဘၣ်ဃးလၢဖုသးပှၢ်, ဒ်သိးလၢဖုသးပှၢ်တဂၤန့ၣ် အဒၢးမးတဲဝဲ ဒီးတဲဝဲနမ့ၢ်လဲၤလဲၤနီၤ ဘၣ်တၢ်နီတမံၤဝဲလဲၣ်, ဖးထိၣ်ဂ့ၤန့ၣ် ဝဲစံၣ်လီၤဝဲဒၣ်ဒီး အဝဲလဲၤဝဲဒၣ်လီၤနီၤ, အဝဲလဲၤလဲၤနီၤ အဝဲလဲၤတုၤလၢဖါတံၢ်တဂၤအိၣ်န့ၣ်, လဲၤကိးဝဲဖါတံၢ်, ဝဲဖါတံၢ် တၢ်ကိးဆၢအီၤ ဧၢ, ပှၤတဲဝဲ ခါကန့ၣ်ဒုး ဟဲကၠိတၢ်ဒုးတုၤလံနၤတဲဝဲ, အၢဒီးနဟဲကၠိယၤမ့ၢ်တုၤဒီးပလဲၤယၤနီၤ, ကဲ တထံၣ်ညါန့ၣ် ဝဲပၠးထီၣ်လီၤသးခံဒီဖိဒိၣ်ဖါတံၢ်ခံဂၤန့ၣ်ဒီး, အဝဲလဲၤဝဲဒၣ်လီၤ, အဝဲလဲၤလဲၤနီၤ အဝဲလဲၤဒၣ်လၢ တဲဖုသးပှၢ်တအိၣ်န့ၣ်, လဲၤကိးဝဲ ဝဲဖု ဝဲဖု, ဟၢ တၢ်ကိးဆၢတၢ်လံ ဒီးဘၣ်ဒီးတၢ်မနုၤလဲၣ်နၤ တဲဝဲ နဟဲလၢဖုအိၣ်အံၤတဲဝဲ, ပှၤတမ့ၢ်ဘၣ်ဖုနီၤ ပဟဲလၢနအိၣ်ဒီးနီၤ ပအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤနီတစဲးဖိတမှဲးဖိနၤတဲဝဲ, အၢဒီးနီၤ မ့ၢ်အဲၣ်ဒိးသ့ၣ်ညါဘၣ်ဃးလၢတၢ်ဂ့ၢ်တၢ်ကျိၤဒီး တဲဝဲဟဲထီၣ်လၢဒၢးပူၤနီၤ, ဖးထိၣ်ဂ့ၤန့ၣ် ဒီးဖါတံၢ်တဂၤန့ၣ်ဒီး အဝဲလဲၤထီၣ်ဒၣ်လၢဒၢးပူၤန့ၣ်ဒီး, တဲဝဲ ဘၣ်ဒီးယတၢ်မနုၤတၢ်ဂ့ၢ်တၢ်ကျိၤလဲၣ်နၤတဲဝဲ ပှၤတဲဝဲတမ့ၢ်ဘၣ်အံၤ ဖုနီၤ, ဖဲအပူၤကွံာ်နီၤ တနွံယၤခံနွံယၤဒီး ပဆိကမိၣ်သးလၢ ပကလဲၤဖံး ပကလဲၤမၤဘၣ်ဃးလၢ ဒ်သိးလၢခူပူၤလၢဝ့ၢ်ပူၤန့ၣ်နီၤ, ပကလဲၤလၢခူပူၤလၢဝ့ၢ်ပူၤန့ၣ်နီၤ ပလဲၤဘၣ်လၢပှၢ်တဘ့ၣ်န့ၣ်, ပှၢ်တဘ့ၣ်န့ၣ်နီၤ ကဲဒၣ်ပှၢ်လၢတၢ်လီၤဆူၣ်ဒီး တဲဝဲပတသ့ၣ်ညါဒီးနီၤ, ပလဲၤမံဝဲဒၣ်ဖဲပှၢ်တဘ့ၣ်န့ၣ်အပူၤဒီးနီၤ ပမံဖဲတတၢတနၤန့ၣ်နီၤ တဘၣ်နီတမံၤဘၣ်, လၢပမံဒီးလၢခံတနၤန့ၣ်နီၤ ပှၤအံၤဝဲနီၤ ကလံၤအူကလံၤဟဲဖးဒိၣ်န့ၣ်နီၤ ဒ်သိးလၢနီၤ ပလဲၤတၢ်တဒူၣ်ဒီးကလံၤအူဖျိးပှၤပူၤဂၤပူၤဂၤန့ၣ် တဲဝဲပှၤဒီးပတတိၢ်လိာ်သးလၢၤဘၣ် ဒီးပဟးက့ၤတိၢ်လိာ်က့ၤသးလၢ ဒီးလၢတဝီအံၤလီၤတဲဝဲ, ဒီးနတၢ်န့ၣ်ဒုးတၢ်လီၢ်တၢ်ကျဲဖဲလဲၣ်တလိၣ်လဲၣ်နၤတၢ်လံၤတဲဝဲ, ဒီးတၢ်လီၢ်ဖဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်လဲၣ်နီၤ ပှၤတထံၣ်ညါဝဲန့ၣ်နီၤ ဖုသးပှၢ်န့ၣ်နီၤ တယာ်ဝဲဒၣ်ဘၣ်လံနီၤ, ပှၤတဲဝဲတၢ်လံၤဧၢ, နလဲၤလၢပှၢ်ဖးဒိၣ်တဘ့ၣ်န့ၣ်အပူၤဒုးနီၤ တၢ်လၢပှၢ်ဖးဒိၣ်တဘ့ၣ်န့ၣ်အပူၤဒုးနီၤ ပှၤတလဲၤကကြီဘၣ်တဲဝဲ, ခါကန့ၣ်ဒုးလီၤကၢ်ဒံးနီၤ သုမ့ၢ်လဲၤဘၣ်လၢညါန့ၣ်နီၤ သုတဟးက့ၤဘၣ်လၢၤဘၣ်နီၤ ပှၤလဲၤတဂၤဒီးပှၤလီၤမၢ်တဲဝဲ ပှၤလဲၤခံဂၤဒီးပှၤလီၤမၢ်ဒီး ပှၤလဲၤတဘူၣ်ဘၣ်နီၤ ဘၣ်ဃးလၢတၢ်လီၢ်တလီၢ်န့ၣ် ကဲဒၣ်လၢတၢ်လီၢ်ဆူၣ်နီၤ, ပှၤမ့ၢ်လဲၤဃုဖံးလဲၤဃုမၤန့ၣ် ဒီးပှၤလဲၤဝဲဒၣ်ဒ်သိးလၢ ကျဲလၢအဂၤတဘိ, မ့မ့ၢ်တၢ်တဘိန့ၣ်ဒုးနီၤ ပှၤတလဲၤကြီကြီဘၣ်. အၢ ဒီးတဲဝဲကဘၣ်မ့ၢ်ကၢ်န့ၣ်ဖုတဲဝဲ, ဒီးပဝဲဒၣ်ဒုးနီၤ ပတယာ်တဘၣ်ဒီး ဒီးပဆိကမိၣ်သးလၢကျဲတဘိဒီးကျဲကၢလိၤဒီး အဘိဝဲတစဲးဖိတဲဝဲ, ဒီးခိၣ်ဃိန့ၣ်ဒီးပတယာ်တဘၣ်ဘၣ် လၢခံလၢလာ်ဒီးတဲဝဲနီၤ အဒုးတၢ်လံၤဧၢနီၤ သုတဘၣ်လဲၤလၢၤတဂ့ၤ, အဖုတဲဝဲယီၤကါလီၤလံ လဲၤလၢၤတဂ့ၤတဲဒ်နီၤ လဲၤမး ပှၤတဲဝဲ လဲၤမးတဘူၣ်လၢၤဘၣ်ဃီတဲဝဲ တဲလၢ လဲၤလၢၤတဂ့ၤ တဘၣ်လိၣ်တဲလၢၤဘၣ် လဲၤတဘူၣ်လၢၤဘၣ် တဲဝဲဖုဧၢနီၤ. ကဲဖုဧၢနီၤ ခါကန့ၣ်ဒုးနီၤ နဒုးသ့ၣ်ညါပှၤလၢဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးဒီး ဝံၤလၢာ်လံ ဒီးခါကန့ၣ်ဒုးပသးခုစံးဘျုးစံးဖှိၣ်ဘၣ်နၤ ဒုးဒိၣ်မးလီၤတဲဝဲ ဒီးခါကန့ၣ်ဒုးဆိကမိၣ်သးလၢကဲဒၣ်လၢပကက့ၤလီၤနီၤ. တထံၣ်ညါန့ၣ်ဒုး ဒီဖိဒိၣ်ဖါတံၢ်ခံဂၤန့ၣ်ဒီး အဝဲဃၣ်ခိၣ်န့ၣ်ဒုးနီၤ အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤတတုၤလၢဖါတံၢ်ဂၤန့ၣ်အဒၢးန့ၣ် ကဲဖါတံၢ်ဧၢနီၤ ယအိၣ်ဘှံးယအိၣ်သါဒုးတချုးလၢၤဘၣ် ဒီးယကဘၣ်က့ၤကဒါက့ၤလၢယပၢ်အိၣ်လီၤနီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအပၢ်အိၣ်န့ၣ် တုၤလၢဝဲဟးက့ၤတုၤလၢအပၢ်အိၣ်တဘျီညါန့ၣ် ဒီးအပၢ်ဒုးတၢ်စးဒီးဖဲလဲၣ်နၤဖိခွါ နလဲၤဟးဒီးပှၤတဲတဒီးနၤဒ်လဲၣ်. အၢ တဲဝဲပၢ်ဧၢ မ့ၢ်ဘၣ်ဃးလၢတၢ်လီၢ်တၢ်ကျဲတလိၣ်န့ၣ်ဒုးနီၤ စးထီၣ်မုၢ်တနံၤဒီးခါဆူညါနီၤ လ့ၤတက့ၤတဲဝဲ သးတလဲၤယီၢ်လီၤလၢၤဘၣ် ဒီးသးတလဲၤလၢၤဘၣ် သးပျံၤတ့ၢ်တၢ်ဒုး ပှၤဘၣ်ဒီးဒုးသးယီၤဒုး အဝဲကၤလိာ်ယၤဒီး တဲဝဲပၢ်ဧၢနီၤ တထံၣ်ယၤဒံးဘၣ်ဒံး အဒ်သိးလၢ အကဲဒၣ်နတဲပှၤပာ်တၢ်လီၢ်တဘ့ၣ်န့ၣ်နီၤ စးထီၣ်မုၢ်တနံၤဒီးခါဆူညါန့ၣ်နီၤ သးတလဲၤလၢၤဘၣ် ဒီးသးမ့ၢ်လဲၤဃုဖံးလဲၤဃုမၤသ့ၣ်ဒုးနီၤ သးကလဲၤဒၣ်ကလဲၤ ဒ်သိးလၢတၢ်လီၢ်လၢအဂၤလီၤနီၤ ဖးထိၣ်ဂ့ၤန့ၣ်နီၤ အဝဲတဲပၠးကဒါပၢ်လၢ နတဲတၢ်ဂ့ၢ်တၢ်ကျိၤကန့ၣ်ဒုး လၢခံဒုးနီၤ ဆိကမိၣ်ဒုးနီၤ အဝဲကလဲၤဖံးလဲၤမၤဒုး ကလဲၤက့ၤဒၣ်လၢကျဲလၢအဂၤတဘိနီၤ တၢ်မနုၤလၢတၢ်တဲဖိတဖျၢၣ်နီၤ ဘၣ်ဃးလၢဖးထိၣ်ဂ့ၤဒီးနတဲဒီး အပၢ်ဒဲး ဖးတီၤပျၢ်ဒုးနီၤ အဂ့ၢ်အကျိၤဒုးနီၤ ပှၤတဲဝဲဒီးကတၢၢ်ဖဲလီၤ တမူတကိး မုၢ်ဂၤဖးတံၢ်နီၤ ဖံဖုဖုဖု ဒီးမ့ၢ်တၢ်တဲဖိတဖျၢၣ်ဒုးနီၤ မ့ၢ်အမုာ်အတမုာ်ဘၣ်ဒီး သ့ၣ်ညါမးနီၤ ဒိးသန့ၤထီၣ်သးလၢပှၤဒိကနၣ်တၢ်ဖိဒုး အဂီၢ်လီၤနီၤ ပှၤဒီးကဲ သုမ့ၢ်အဲၣ်ဒိးကနၣ်ဒံး တၢ်ပိၢ်တၢ်တဲကလဲၣ်ကလီၢ်ဒီး တမံၤဂ့ၤတမံၤဂ့ၤ ဒီးသုဟဲဟ့ၣ်ဂံၢ်ဟ့ၣ်ဘါယၤတဂၤတလဲၣ်နီၤ တဂၤတစဲနီၤ သုမ့ၢ်အဲၣ်ဒိးကနၣ်ကလဲၣ်ဒီး သုဟဲကွဲးလီၤပၠးလၢ comment ပူၤဒီး ယကဟဲတဲပၠးကွံာ်သုနီၤ သးခုစံးဘျုးဘၣ်က့ၤနီၤ မုၢ်ဂၤဖးတံၢ် ဖံဖုဖုဖုနီၤ ပုၢ်ဖိဝဲၢ်ဖိကိးဒ်နီၢ်ဂၤဒဲးနီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢ သူၣ်လၢသး ဒီဖျၢၣ်ညါန့ၣ်လီၤ. တၢ်ဘျုး.